ကဲ ကဲ ကဲ, ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ကိးဒံနီၢ်ဂၤဒဲး, လၢဆၢကတီၢ်နၣ်ရံၣ်ခဲအံၤ ပဟဲက့ၤတိၢ်လီၤကဒီးပသး Karen Story Entertainment လၢအသီတဘျီကဒီးလံနၤနီၤ. လၢခံအီၤန့ၣ် ယကဟဲတဲဒိကနၣ်သကိးပၠး ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်တၢ်တဲပူတၢ်လၢပျၢၤလၢအသီတဖျၢၣ်ကဒီး, နာ်က့အီၤဒုးတချုးပလဲၤဒံးလၢတၢ်တဲပူတၢ်လၢပျၢၤဘၣ်အီၤန့ၣ်နီၤ, ဒီပုၢ်ဒီဝဲၢ်အဆိကတၢၢ်ဒုးပှၤသးအိၣ်ဃ့သုကွံကညးဘၣ်သုကိးဒံနီၢ်ဂၤဒဲးလီၤနီၤ. တၢ်တဟါညါအံၤဒီး ဟဲအိၣ်လၢဒဲဒီးမၤသးတၢ်ဖိလံၤဖိဃၢ်သ့ၣ်တဖၣ်အံၤ ကိးသီၣ်ညါညွံညွံညွါညွါနၤနီၤ. အဃိဒီးလၢတၢ်ကလုၢ်သ့ၣ်တဖၣ်အံၤသီၣ်မ့ၢ်က့ၤနူၤက့ၤနၢ်လၢတၢ်ဖိလံၤဖိဃၢ်ကိးန့ၣ်နီၤ, ဃ့ဝံသးစူၤဘၣ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ, ခီဖျိလၢတၢ်ဖိလံၤဖိဃၢ်ကိးသီၣ်ဖဲဒဲကပီၤကပၤဝဲ ဒီးတၢ်အဂၤတမံၤန့ၣ်နီၤ, ယသးအိၣ်ကတိၤစံးဘျုးဘၣ်က့ၤပှၤကိးဒံနီၢ်ဂၤဒဲးလၢဟဲနုာ်လီၤဒိကနၣ်ယတၢ်တဲပူတဘျီလၢ်လၢ်, မ်သုကမၤန့ၢ်အီၣ်ကဲၣ်ပူၤဒုၣ်ပူၤဒါအိၣ်ဆူၣ်အိၣ်ချ့, ဒီးလၢယတၢ်ပိၢ်တၢ်တဲလဲၤသးကမူၤကမၣ်တဘျ့တဆီလီၤတိၢ်လီၤတဲာ်မ့ၢ်အိၣ်ဘၣ်ဖုးန့ၣ်နီၤ, ဝံသးစူၤကွၢ်ကပၤဘၣ်ယတၢ်ဂ့ၢ်စံးဘၣ်စၢ်န့ၣ်တက့ၢ်နီၤ. ဒီးခဲအံၤဒီးလၢတၢ်တဲပူလၢယကဟဲတဲအီၤလၢဆၢကတီၢ်နၣ်ရံၣ်ခဲအံၤန့ၣ်နီၤ, အခိၣ်တီန့ၣ်ကမ့ၢ်ဝဲဒၣ် နီၢ်သ့ၣ်ဃံၣ်အိၣ်ဖျဲၣ်လီၤလၢအဖိလၢဒ့ၣ်သုးနၤနီၤ. ပှၤတၢ်တဲပူတၢ်လၢပျၢၤတယုၢ်မ့ၢ်ကမၤကဒီးသးဒ်လဲၣ်ဒီး ပကအိၣ်ခိးဒိကနၣ်သကိးပၠးဝဲဒ်ဒ်သိးသိးနီၢ်တထံဒီးနီၤ ဒီပုၢ်ဒီဝဲၢ်. အခဲဒုးပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်, ပကလဲၤကဒီးလၢနီၢ်သ့ၣ်ဃံၣ်အိၣ်ဖျဲၣ်လီၤအဖိလၢဒ့ၣ်သုးအတၢ်တဲပူတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢညါလၢပျၢၤန့ၣ်နီၤ, ပှၤဒီမါဝၤအိၣ်ဝဲဒၣ်ခံဂၤနီၤ. ပှၤဒီမါဝၤခံဂၤန့ၣ်န့ၣ် ဖံးအီၣ်မၤအီၣ်တၢ်န့ၣ် ပမ့ၢ်ဘၣ်တဲသုဒီမါဝၤခံဂၤန့ၣ် ပှၤတၢ်တအိၣ်တၢ်တယၢၤဘၣ်နီၤ. အမါတဂၤန့ၣ်ခီန့ၣ် ပှၤကိးဝဲဒၣ်အမံၤလၢနီၢ်သ့ၣ်ဃံၣ်နၤနီၤ. ဒီးတၢ်လၢပှၤဒီမါဝၤခံဂၤန့ၣ် ပမ့ၢ်ဘၣ်တဲန့ၣ် စးထီၣ်လၢအသုသ့ၣ်ထီၣ်ပှၢ်န့ၢ်ဝဲဒၣ်တၢ်ဆၢကတီၢ်န့ၣ် ကထီၣ်ဘးလၢအနံၣ် 10 ဘျဲၣ်ဘျဲၣ် 20 နီၤ, တဒိးန့ၢ်ဘၣ်ဝဲဒၣ်အဖိနီတဂၤဘၣ်နၤ. ပမ့ၢ်ဘၣ်တဲတၢ်လၢ ပကတဲနီၢ်သ့ၣ်ဃံၣ်န့ၣ် အသးနံၣ်ကအိၣ်ဝဲဒၣ်လၢ 40 ဘျဲၣ်ဘျဲၣ်လံ. ဒီးဖဲန့ၣ်ဘျီဒုန့ၣ်ဒီး နီၢ်သ့ၣ်ဃံၣ်ဒီးအဝၤခံဂၤန့ၣ် အသုသ့ၣ်န့ၣ်နီၤ တဲလိာ်သး, တၢ်အံၤဒီးပထီၣ်ပှၢ်တၢ်နံၣ်တဘျုးနံၣ်တဘျုးလါလံနီၤ, တဒိးန့ၢ်ဘၣ်ဖိနီတဂၤဒံးဘၣ်နၤ. ဒီးမ့မ့ၢ်လၢဝၤဂီၢ်ဒီးတဲဘၣ်န့ၢ်အီၤန့ၣ်, ဒီးသ့ၣ်ညါလၢၤဘၣ်ယမါ, တၢ်အံၤဒီးပထံၣ်လၢပှၤဒံၣ်ပှၤဖိဒီးပလီၤကီပဒံၣ်ပဖိယ့, ပမ့ၢ်ဃ့ဘါထုကဖၣ်ဆူၣ်ဆူၣ်ခီဒုဒီး မ့ၢ်ပကဒိးန့ၢ်ဘၣ်ပဖိယ့ဧါဒီး ပတဲတဘၣ်ဒံးဘၣ်မး. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲနီၢ်သ့ၣ်ဃံၣ်န့ၣ် တုၤလၢအဝဲနၢ်ဟူဘၣ်ဝဲဒၣ်အဝၤန့ၣ် ကတိၤဟ့ၣ်ဂံၢ်ဘါအီၤကါအံၤကါဘၣ်လီၤဒီး အဝဲသးန့ၣ်မုာ်လီၤကဒီးတက့ၢ်. ဒီးတၢ်လၢနီၢ်သ့ၣ်ဃံၣ်ဒီးအဝၤခံဂၤန့ၣ် ပမ့ၢ်ဘၣ်တဲန့ၣ် အသုသ့ၣ်ဒီမါဝၤခံဂၤန့ၣ် တၢ်တအိၣ်တၢ်တယၢၤဘၣ် ဘၣ်ဖံးအီၣ်မၤအီၣ်တၢ်နးမးနီၤ. အသုသ့ၣ်န့ၣ် မၤအီၣ်စ့, မၤအီၣ်ဘု, ဘျီဒီးပကတဲမ့ၢ်ဘၣ်လၢမ့ၢ်ချုးမ့ၢ်ဒါတဘျီတခီၣ်ဒီး အသုသ့ၣ်လဲၤဃုဒဲးအီၣ်တၢ်ဒိးတၢ်လၣ်လဲၤထီၣ်လၢပှၢ်ပူၤန့ၣ် ဘၣ်တနံၤတခီန့ၣ်န့ၣ် အဝဲဒၣ်နီၢ်သ့ၣ်ဃံၣ်န့ၣ်န့ၣ် အဝဲတဲဘၣ်န့ၢ်ဝဲဒၣ်အဝၤန့ၣ်, ယဝၤ, တၢ်တနံၤညါ ပလဲၤဃုဒဲးအီၣ်တၢ်ဒိးတၢ်လၣ်လၢပှၢ်ကျါယၤနၤ. ဒီးအဝၤဂီၢ်ဒီးတဲန့ၢ်အီၤန့ၣ်, ဒီးမါနၤမ့ၢ်ဘၣ်သးလဲၤဒီးလဲၤယၤ ပလဲၤဘၣ်သကိးခံဂၤဒ်ဒ်သိးသိး. ဒီးဖဲန့ၣ်ဘျီဒီး နီၢ်သ့ၣ်ဃံၣ်ဒီးအဝၤန့ၣ် ကိးလီၤသးဘျီဒီး အသုသ့ၣ်ဝံၤလီၤဒီး ပကတဲအသုကုဂၤဖျၢၣ်ဂၤဖျၢၣ်ကၠီၤထီၣ်ဒီးဃဲၤကၢၣ်လီၤဒီး ခိၣ်မီၤဃီၤဘ့ၣ်ဘီၣ်လီၤဒီး လဲၤထီၣ်ဝဲဒၣ်လၢပှၢ်ပူၤ အသုသ့ၣ်လဲၤဟးလူၤဃုဒဲးအီၣ်တၢ်ဒိးတၢ်လၣ်နၤဧၢ. ဖဲန့ၣ်ဘျီန့ၣ် နီၢ်သ့ၣ်ဃံၣ်န့ၣ် အဝဲပိာ်အီၣ်သးခံဒီးအဝၤလီၤန့ၣ် အသုသ့ၣ်လဲၤလဲၤလဲၤဟးဃုဒဲးအီၣ်တၢ်ဒိးတၢ်လၣ်လၢပှၢ်ပူၤဘျီန့ၣ်နီၤ. ဖဲန့ၣ်န့ၣ် နီၢ်သ့ၣ်ဃံၣ်န့ၣ် အဝဲထံၣ်ကၠိဝဲဒၣ်လၢပှၢ်ကျါန့ၣ် ထံၣ်ဝဲဒၣ်ပကတဲပှၤတ့လီၤဝဲဒၣ်နးအလီၢ်ဖယါစ့ၣ်အလီၢ်လံၤအိၣ်လၢပှၢ်ကျါတခါနၤနီၤ. ဒီးဖဲန့ၣ်ဘျီဒီးနီၢ်သ့ၣ်ဃံၣ်န့ၣ် အဝဲတဲဘၣ်န့ၢ်ဝဲဒၣ်အဝၤန့ၣ်, ယဝၤ, နကွၢ်ကၠိဝဲလၢသ့ၣ်ဖးဒိၣ်တထူၣ်န့ၣ် အခီၣ်ထံးန့ၣ် ယကွၢ်တၢ်တခါန့ၣ် လီၤဂာ်လၢပှၤတ့လီၤဝဲဒၣ်နးစ့ၣ်လီၢ်လံၤတၢ်ဘူၣ်တၢ်ဘါအလီၢ်တခါခါနၤ. ဘၣ်ဒီးဒုးပမ့ၢ်လဲၤဘါတၢ် ပမ့ၢ်လဲၤဃ့တၢ်ထံတၢ်တီကစၢ် ပမ့ၢ်လဲၤဘူၣ်တၢ်ဘါတၢ်ဖဲနးစ့ၣ်လီၢ်တတီၤန့ၣ်ဒုး မ့ၢ်ပကဒိးန့ၢ်ဘၣ်ပဖိတဂၤက့ဧါ ပမ့ၢ်လဲၤဃ့ဘၣ်ပဖိဖဲန့ၣ်န့ၣ်. ဒီးဝၤဃီဒီးတဲန့ၢ်အီၤဒီးသ့ၣ်ညါမး နလဲၤပၠးဝဲသု. ဖဲန့ၣ်ဘျီဒီးနီၢ်သ့ၣ်ဃံၣ်န့ၣ် အဝဲပာ်လီၤသးလၢဒီး ကလဲၤဆ့ၣ်နီၤဃ့ဘါထုကဖၣ်ဝဲ ဖဲပကတဲသ့ၣ်ဖးဒိၣ်တထူၣ်န့ၣ် အခီၣ်ထံးလၢအိၣ်ဝဲဒၣ်ဒီးနးစ့ၣ်တၢ်ဘူၣ်တၢ်ဘါလီၢ်န့ၣ်နီၤ. ဒီးနီၢ်သ့ၣ်ဃံၣ်န့ၣ် အဝဲလဲၤလီၤဒီး အဝဲလဲၤတုၤဝဲဒၣ်လၢ ဖဲသ့ၣ်ဖးဒိၣ်တထူၣ်အခီၣ်ထံးလၢနးစ့ၣ်လီၢ်ဖဲန့ၣ်ဘျီန့ၣ်နီၤ, နီၢ်သ့ၣ်ဃံၣ်ဒီးအဝၤန့ၣ် အသုသ့ၣ်ဒီမါဝၤခံဂၤန့ၣ် ဆ့ၣ်နီၤချံးလီၤဝဲဒၣ်အခီၣ်ဖဲပကတဲနးစ့ၣ်လီၢ်လံၤတဖျၢၣ်န့ၣ် အမဲာ်ညါန့ၣ်, အသုသ့ၣ်ဒီမါဝၤခံဂၤန့ၣ် ဆ့ၣ်နီၤချံးလီၤအခီၣ်ဖဲန့ၣ်ဘျီဒီး အသုသ့ၣ်ဘါလီၤဝဲဒၣ်လီၤန့ၣ် ဃ့ဘါထုကဖၣ်ဒ်သိးလၢအသုသ့ၣ်ဒီမါဝၤခံဂၤန့ၣ် ကဒိးန့ၢ်ဘၣ်ဝဲဒၣ်ဖိနၤနီၤ. တုၤလၢအသုဒီမါဝၤခံဂၤန့ၣ် ဘါလီၤဒီးဃ့ဘါထုကဖၣ်တၢ်လၢနးစ့တဖျၢၣ်န့ၣ် အခီၣ်ထံးဝံၤလီၤန့ၣ်နီၤ. ဖဲန့ၣ်ဘျီဒီးဒီမါဝၤခံဂၤန့ၣ် ဟိဆၢထၢၣ် အဒီမါဝၤခံဂၤန့ၣ် ဟိဆၢထၢၣ်ဘျီဒီး တဲလီၤအသး, ယဝၤဧၢ, တၢ်ဒုးပဟဲထံၣ်န့ၢ်ဝဲဒၣ် နးစ့တၢ်ဘူၣ်တၢ်ဘါလီၢ်လီၢ်လံၤလၢပှၢ်ပူၤတခါအံၤ ပဟဲဃ့ဒ်သိးလၢပကဒိးန့ၢ်ဘၣ်ပဖိဝဲဒီး ပကအိၣ်ခိးကွၢ်ပၠးဝဲ, ပက့ၤမ့ၢ်တုၤလၢပဟံၣ်လၢပဒူပသဝီဒီး ခိးကွၢ်ပၠးဝဲတၢ်တတီၤညါမ့ၢ်ယကဒၢထီၣ်က့ၤဧါနၤ. ဒီးဝၤဃီဒီးတဲန့ၢ်အီၤန့ၣ် ဒီးသ့ၣ်ညါယမါ, တၢ်တခါန့ၣ်ဒုးတဲလီၤတံၢ်တဘၣ်ဘၣ်, ကွၢ်လၢတၢ်ထံတၢ်တီကစၢ်မ့ၢ်ဟ့ၣ်ပှၤဒီးဟ့ၣ်, မ့ၢ်တဟ့ၣ်ပှၤဒီးမၤတဘၣ်ဘၣ်. ပဃ့လၢတၢ်ထံတၢ်တီကစၢ်လၢနးစ့အိၣ် ပဘူၣ်ထီၣ်ဘါထီၣ်တၢ်ဝံၤလံဒီး ပမ့ၢ်န့ၢ်ဒီးန့ၢ်သ့, ပမ့ၢ်တန့ၢ်ဘၣ်သ့သ့လီၤ, ပမၤတဘၣ်ဘၣ်မး တၢ်တခါန့ၣ်ဒုး. ဒီးဖဲန့ၣ်ဘျီဒီး ပကတဲ နီၢ်သ့ၣ်ဃံဒီးဝၤန့ၣ် သုသ့ၣ်ဝံၤလီၤဒီးကုဂၤဖျၢၣ်ဂၤဖျၢၣ်လီၤ သုသ့ၣ်ဟဲက့ၤ ပမ့ၢ်ဘၣ်တဲနီၢ်သ့ၣ်ဃံန့ၣ် တုၤလၢအဝဲဟဲက့ၤတုၤက့ၤဝဲဒၣ်လၢအဟံၣ်အဃီလၢဒူပူၤသဝီပူၤဖဲန့ၣ် တယံာ်တမီၢ်ဘၣ်ဘျီန့ၣ်နီၤ, စးထီၣ်ဖဲနီၢ်သ့ၣ်ဃံန့ၣ် အဝဲလဲၤလၢပှၢ်ပူၤလဲၤဘူၣ်တၢ်ဘါတၢ်လဲၤဘါထီၣ်ဝဲဒၣ်နးစ့လီၢ်ခါန့ၣ်ဝံၤ ဟဲက့ၤတုၤလၢ သဝီပူၤအိၣ်ဝဲဒၣ်တၢ်ဆၢကတီၢ်တယံာ်တမီၢ်ဖဲ ပကတဲတလါဘျဲၣ်ဘျဲၣ်ခံလါဘျီန့ၣ် နီၢ်သ့ၣ်ဃံန့ၣ် အဝဲဒၢထီၣ်နၤ. ဒီးနီၢ်သ့ၣ်ဃံန့ၣ် တုၤလၢအဝဲသ့ၣ်ညါလီၤသးလၢအဒၢထီၣ်ဘျီန့ၣ်နီၤ, ဖဲန့ၣ်ဘျီဒုန့ၣ် တဘၣ်တနံၤတခီန့ၣ်န့ၣ် အဝဲတဲဘၣ်န့ၢ်ဝဲဒၣ်အဝၤန့ၣ်, ယဝၤ, ခဲဒုးယသ့ၣ်ညါလီၤယသးလံ, ယၤဒုးယဒၢထီၣ်လံဘၣ်ဒီး ဒီးဖဲန့ၣ်ဘျီဒီးအဝၤခီန့ၣ်ဒီး ဟဲက့ၤထီၣ်စံၣ်လၢဟံၣ်ပူၤဘျီဒီး အဝဲစံးဝဲဒၣ်မါနီၢ်သ့ၣ်ဃံန့ၣ်, တပှၢ်တၢၢ်လၢယမါနတဲတၢ်တခါနဒၢထီၣ်အံၤ ဒီးနီၢ်သ့ၣ်ဃံအီၤဒီး အဝဲတဲဘၣ်န့ၢ်ဝဲဒၣ် အဝၤန့ၣ်, တပှၢ်တၢၢ်လီၤ ယဝၤသးဘိ, ယၤဒုးယဒၢထီၣ်တပှၢ်တၢၢ်လီၤ ခဲန့ၣ်ယသ့ၣ်ညါလီၤယသး. ပှၢ်မ့ၢ်ဖဲန့ၣ်ဘျီဒီး နီၢ်သ့ၣ်ဃံအဝၤန့ၣ် သးခုဝဲဒၣ်တထံၣ်န့ၣ်န့ၣ်နီၤ, အဝဲသ့ၣ်ညါဝဲဒၣ်ဒီးထံၣ်ဘၣ်ဝဲဒၣ်လၢအမါနီၢ်သ့ၣ်ဃံတဂၤတၢ်ဒၢထီၣ်နၤ. ဒီးဖဲန့ၣ်ဘျီဒီး နီၢ်သ့ၣ်ဃံန့ၣ် တုၤလၢအဝဲဒၢထီၣ်ဒၢထီၣ်ဒၢထီၣ် တုၤလၢတၢ်ဆၢကတီၢ်အလါဘၣ်လၢဘၣ်အိၣ်ဖျဲၣ်လီၤအဖိလီၤန့ၣ်နီၤ, ဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ် နီၢ်သ့ၣ်ဃံန့ၣ် ဘၣ်တနံၤတခီန့ၣ် အဝဲဟၢဖၢဆါထီၣ်နၤဧၢ. အဝဲဟၢဖၢဆါထီၣ်ဝဲဒၣ်လၢဟါခီဘျီဒီး အဝဲတဲဘၣ်န့ၢ်ဝဲဒၣ်အဝၤန့ၣ်, ယဝၤ, ယၤဒုးယဟၢဖၢဆါလံ, ခဲန့ၣ်ဒုးဘၣ်ဒီးဒုးယကအိၣ်ဖျဲၣ်လီၤယဖိလီၤ. ဒီးဝၤခီဒီး ဒီးတၢ်ဒုးမၤတဘၣ်လၢၤဘၣ်နီၤနီၤ. ဒီးဖဲန့ၣ်ဘျီဒီး နီၢ်သ့ၣ်ဃံအဝၤန့ၣ် တဲဘၣ်န့ၢ်ဝဲဒၣ် အမါန့ၣ်, ယမါ, အိၣ်ခိးဆိနဟၢဖၢမ့ၢ်ဆါန့ၣ် ယကလဲၤစံၣ်ကိးန့ၢ်နၤဖံသးပှၢ်လၢမ့ၢ်ဟဲစံၣ်န့ၢ်ဟဲဖီၣ်န့ၢ်နဟၢဖၢဒံး ဟဲဟ့ၣ်ဒုးအိၣ်ဖျဲၣ်ဝဲဒၣ်နဖိဒံး. ဒီးဖဲန့ၣ်ဘျီဒီး နီၢ်သ့ၣ်ဃံအဝၤန့ၣ် အဝဲစံၣ်လီၤကရီလၢဟံၣ်ပူၤလီၤန့ၣ် လဲၤစံၣ်လူၤဃုကိးဝဲဒၣ်ဖံသးပှၢ်လၢဟ့ၣ်ဒုးအိၣ်ဖျဲၣ်ဝဲဒၣ်အဖိန့ၣ်. ဒီးဖဲန့ၣ်ဘျီဒီး ဖံသးပှၢ်လၢပမ့ၢ်ဘၣ်တဲဖဲနီၢ်သ့ၣ်ဃံသဝီန့ၣ် အိၣ်တဂၤဒီးက့နၤနီၤ အဝဲဟ့ၣ်ဒုးအိၣ်ဖျဲၣ်ဝဲဒၣ်ပှၤဒံၣ်ဆံးဖိဆံးန့ၣ် ဖဲန့ၣ်ဘျီဒုန့ၣ်ဒီး ဖံသးပှၢ်တဂၤန့ၣ် အဝဲဟဲဘျီဒီး ဟဲစံၣ်န့ၢ်ဝဲဒၣ် နီၢ်သ့ၣ်ဃံဟၢဖၢန့ၣ်, အဝဲဖီၣ်ကွၢ်ဝဲဒၣ်နီၢ်သ့ၣ်ဃံဟၢဖၢဘျီဒီး ကလဲၣ်နၤ နီၢ်သ့ၣ်ဃံအဖိတဂၤဒီးတလီၤဂာ်လၢဖိ, အဖိတခါဒီးအိၣ်မးဆံးကိးဖိတလိၣ်နီၤ. ဖဲန့ၣ်ဘျီန့ၣ် ဖံသးပှၢ်တဂၤန့ၣ် အဝဲစံၣ်စံၣ်ဆီၣ်ဆီၣ်န့ၢ်ဝဲဒၣ်နီၢ်သ့ၣ်ဃံဟၢဖၢလီၤန့ၣ်နီၤ. တကၠိဖိလီၤဒီး နီၢ်သ့ၣ်ဃံန့ၣ် အဖိန့ၣ်ဟဲအိၣ်ဖျဲၣ်လီၤဝဲဒၣ်လၢပကတဲဒ့ၣ်သုးတဘ့ၣ်နၤ. ပှၢ်ဖဲန့ၣ်ဘျီဒီး နီၢ်သ့ၣ်ဃံန့ၣ် တုၤလၢအဝဲအိၣ်ဖျဲၣ်လီၤဝဲဒၣ်အဖိလၢဒ့ၣ်သုးတဘ့ၣ်ဘျီန့ၣ်နီၤ, ဖဲန့ၣ်ဘျီဒုန့ၣ်ဒီး အဝဲဒၣ်ဖံသးပှၢ်တဂၤန့ၣ် အဝဲတဲဘၣ်န့ၢ်ဝဲဒၣ်နီၢ်သ့ၣ်ဃံန့ၣ်, တၢ်ဖိဒိၣ်မုၣ်ဧၢ, နဖိဟဲအိၣ်ဖျဲၣ်လီၤလံ. နဖိတဂၤဒုဒီး တမ့ၢ်ပှၤကူပှၤကညီနတၢ်အံၤ နဟဲအိၣ်ဖျဲၣ်လီၤနဖိဘၣ်လၢဒ့ၣ်သုးတဘ့ၣ်ဟီမုၢ်. ဒီးဖဲန့ၣ်ဘျီဒီး နီၢ်သ့ၣ်ဃံနာ်က့ၤသ့ၣ်ဒီး ဒီးတၢ်အံၤဒီးအဝဲဆိကမိၣ်လီၤဝဲဒၣ်, လဲၤဃ့ဘါထုကဖၣ်လဲၤဘါထီၣ်နးလၢပှၢ်ပူၤပှၢ်ကျါမူးမူးနီၢ်နီၢ်ဒီးတၢ်အံၤ န့ၢ်ဘၣ်က့ၤဖိတဂၤဒီး န့ၢ်ဘၣ်ဖိလၢဒ့ၣ်သုးဃီဒီး ကလဲၣ်ဒၣ်အံၤမၤတဘၣ်လၢၤနၤ. ဖဲန့ၣ်ဘျီဒီး နီၢ်သ့ၣ်ဃံအီၤန့ၣ် အဝဲသးဆံးနီၤ, ကွၢ်လီၤဝဲဒၣ်အဖိတဂၤဒီး အိၣ်ဖျဲၣ်လီၤဝဲဒၣ်ဒီးတၢ်တမ့ၢ်လၢပှၤကူပှၤကညီ ဘၣ်ဒီးလၢဒ့ၣ်သုးလီၤ. ဒီးတုၤလၢပမ့ၢ်ဘၣ်တဲဖဲန့ၣ်ဘျီဒုန့ၣ်န့ၣ် အဝဲဒၣ်ဖံသးပှၢ်န့ၣ် အဝဲကိးကၠိဝဲဒၣ်နီၢ်သ့ၣ်ဃံအဝၤန့ၣ်, တၢ်ဖိဒိၣ်ခွါ, နမါဖိဆံးအိၣ်ဖျဲၣ်ဝံၤလံ, နဟဲက့ၤကွၢ်ပၠးဝဲနဖိတဘျီလံ. ဒီးနီၢ်သ့ၣ်ဃံအဝၤန့ၣ်ဒီး အဝဲဟဲက့ၤစံၣ်နုာ်လီၤလၢဒၢးဘျီန့ၣ်နီၤ, အဝဲက့ၤကွၢ်ဝဲဒၣ်ဘျီဒီး ဖဲန့ၣ်ဘျီတထံၣ်ဖိသၣ်နီတဂၤ. အဝဲတထံၣ်ဖိသၣ်နီတဂၤဘၣ်ဘျီဒီး အဝဲတဲဘၣ်န့ၢ်ဝဲဒၣ် တၢ်ဖံသးပှၢ်တဂၤန့ၣ်, ဒီးဖံနတဲမုၢ် ယမါဖိဆံးအိၣ်ဖျဲၣ်လံဖိလီၤ, ယတထံၣ်မုၢ်ယမါဖိနီတဂၤမုၢ်. ဒီးဖံတဂၤန့ၣ်ကီဒီး အဝဲတဲဘၣ်န့ၢ်ဝဲဒၣ်နီၢ်သ့ၣ်ဃံအဝၤန့ၣ်, အအံၤမၢ် နဖိနတထံၣ်ဧါ. နမါအံၤအဖိန့ၣ် ဟဲအိၣ်ဖျဲၣ်လီၤဝဲဒၣ်န့ၣ် ဘၣ်လၢဒ့သုတဘ့ၣ်မး. မ့ၢ်ဖဲန့ၣ်ဘျီဒီး နီၢ်သ့ၣ်ဃံအဝၤန့ၣ်ဒီး တုၤလၢထံၣ်လီၤဝဲဒၣ်အမါတဂၤအိၣ်ဖျဲၣ်လီၤအဖိဒီးဘၣ်ဒီးလၢဒ့သုတဘ့ၣ်လီၤဒုးမၤဒ်လဲၣ်တၢ်အံၤ, မၤတဘၣ်လၢၤဘၣ်နီၤနီၤ. ဒီးတုၤလၢဖဲန့ၣ်ဘျီဒီး ဖံသးပှၢ်တဂၤန့ၣ်ခီန့ၣ် အဝဲတဲဘၣ်န့ၢ်ဝဲဒၣ်နီၢ်သ့ၣ်ဃံအဝၤန့ၣ်, တၢ်ဖိဒိၣ်ခွါဧၢ, မၤတဘၣ်လၢၤဘၣ်ဖံတဲ, နာ်က့အီၤဒီး ဒ်တၢ်ဟ့ၣ်သးသုဒီမါဝၤခံဂၤလၢသုဒိးန့ၢ်ဘၣ်သုဖိလၢဒ့ၣ်ဒီးသုဘၣ်ဟံးလီၤ သုမၤတဘၣ်ဘၣ်. သုမ့ၢ်ဘၣ်ကွၢ်လုၢ်ဒိၣ်လီၤဒီး သုကဘၣ်ကွၢ်လုၢ်ဒိၣ်လီၤလီၤ. ဘၣ်သ့ၣ်သ့ၣ်သုဖိဝဲဒုဒီး ခါဆူညါကမ့ၢ်တၢ်ဂ့ၤတၢ်ဝါတၢ်သူတၢ်ပူၤတမံၤမံၤအခါဒုဒီး ပတဲလီၤတံၢ်တဘၣ်ဘၣ်မး. ဖဲန့ၣ်ဘျီဒီး နီၢ်သ့ၣ်ဃံဒီးအဝၤန့ၣ် အသုသ့ၣ်ပာ်ဆူၣ်သးနီၤ, ဒီမါဝၤခံဂၤဒုးမၤတဘၣ်လၢၤဘၣ်, တၢ်အံၤလီၤကီဖိဒီး တန့ၢ်ဘၣ်ဖိလၢပှၤကညီ, န့ၢ်ဘၣ်ကဒီးဖိလၢဒ့သုတဘ့ၣ်လီၤဒုး ဘၣ်တူၢ်လိာ်န့ၢ်ဆူၣ်ဝဲလီၤ. ဒီးဖံသးပှၢ်တဂၤန့ၣ် ပမ့ၢ်ဘၣ်တဲတုၤလၢအဝဲဟ့ၣ်ဒုးအိၣ်ဖျဲၣ်ဝဲဒၣ်နီၢ်သ့ၣ်ဃံအဖိဝံၤလီၤန့ၣ် အဝဲက့ၤက့ၤဝဲဒၣ်လၢဟံၣ် ဒီးစးထီၣ်ဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ် ဖဲဒူပူၤသဝီပူၤပှၤဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ်န့ၣ်နီၤ နၢ်ဟူဝဲဒၣ်လၢနီၢ်သ့ၣ်ဃံတဂၤန့ၣ် အိၣ်ဖျဲၣ်လီၤဝဲဒၣ်အဖိန့ၣ်န့ၣ် အိၣ်ဖျဲၣ်လီၤဝဲဒၣ်လၢဒ့သုနၤနီၤ, တမ့ၢ်လၢပှၤခူပှၤကညီဒီး ဘၣ်ကဒီးလၢဒ့သုဘျီန့ၣ် ပှၤဒီဒူၣ်ဒီထၢလၢအိၣ်ဖဲဟံၣ်ကပီၤကပၤဖဲဒူပူၤသဝီပူၤသ့ၣ်တဖၣ်န့ၣ် ဟဲကွၢ်စူၣ်ကွၢ်လံၤ ဟဲကွၢ်ဝဲဒၣ်နီၢ်သ့ၣ်ဃံအဖိလၢဒ့သုတဘ့ၣ်န့ၣ်န့ၣ် တဂၤဂၤဒီးဟဲကွၢ်ဟဲတဲ, မ့ၢ်နီၢ်သ့ၣ်ဃံတဂၤအံၤဒီးအိၣ်ဖျဲၣ်လီၤအဖိလၢဒ့ၣ်ဧါ, တမ့ၢ်ပှၤခူပှၤကညီဘၣ် ကၢ်အံၤကၢ်ဘၣ်. ဒီးနီၢ်သ့ၣ်ဃံနာ်က့သ့ၣ်ဒီးကိးသူၣ်ကိးသးက့နီၤ, တၢ်အံၤဒီးကဲလၢပှၤကညီဒီးအိၣ်ဖျဲၣ်လီၤဒီးအဖိလၢဒ့သု နာ်က့အီၤန့ၣ် အဝဲဒၣ် နီၢ်သ့ၣ်ဃံန့ၣ် အဝဲဂုာ်ကျဲးစၢးပာ်ဆူၣ်သး, အဝဲပာ်မုာ်သးလၢအဝဲဒိးန့ၢ်ဘၣ်ဒံးအဖိဒံးလၢဒ့သုဒံးမး. ဒီးဖဲန့ၣ်ဘျီဒီးနီၢ်သ့ၣ်ဃံန့ၣ် အဝဲကွၢ်လုၢ်ဒိၣ်လီၤဝဲဒၣ်အဖိဒ့သုတဘ့ၣ်န့ၣ်န့ၣ် ဘၣ်ဝဲဒၣ်ဒ့သုတဘ့ၣ်လၢအဖါနၤနီၤ. ဒီးတုၤလၢဒ့သုတဘ့ၣ်န့ၣ် အဝဲနီၢ်ဒိၣ်ထီၣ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 ်ဘျီန့ၣ်နီၤ, ဖဲန့ၣ်ဘျီဒီးပကတဲအတဲတၢ်ဘၣ်လီၤလံနၤဧၢ. တုၤလၢဒ့သုတဘ့ၣ်န့ၣ် အဝဲတဲတၢ်ဘၣ်ထီၣ်ဘျီန့ၣ်နီၤ, ဖဲန့ၣ်ဘျီဒုန့ၣ်ဒီးနီၢ်သ့ၣ်ဃံဒီးအဝၤန့ၣ် ကွၢ်ဝဲဒၣ်အဖိဒ့သုတဘ့ၣ်န့ၣ် အတၢ်တဲတၢ်ဘၣ်မူနီၢ်နၤနီၤ. အတၢ်တဲတၢ်န့ၣ်လၢပှၤကညီကျိာ် တဲဒၣ်န့ၣ် အကလုၢ်သီၣ်န့ၣ်လၢပှၤဖိသၣ်ပိာ်ခွါဖိကလုၢ်ကၠၢ်ကၠၢ်နးနး. ဒီးစးထီၣ်ဖဲန့ၣ်ဘျီဒုန့ၣ်ဒီး တုၤလၢဒ့သုတဘ့ၣ်န့ၣ် အဝဲတဲတၢ်ဘၣ်ဘျီန့ၣ်နီၤ, ဘၣ်တနံၤတခီန့ၣ်န့ၣ် အဝဲတဲဘၣ်န့ၢ်ဝဲဒၣ်အမိၢ်နီၢ်သ့ၣ်ဃံန့ၣ်, မိၢ်, ယဘၣ်သးအီၣ်သးလၢကိၣ်လဲၣ်မိၢ်, လဲၤပှ့ၤဒုးအီၣ်ဘၣ်ယၤကိၣ်မး. ဒီးနီၢ်သ့ၣ်ဃံအီၤဒီး အဝဲတဲဘၣ်န့ၢ်ဝဲဒၣ်အဖိခွါဒ့သုန့ၣ်, အ့ ဖိခွါဧၢ, မိၢ်ပှ့ၤဒုးအီၣ်နၤကိၣ်ကန့ၢ်လီၤကလဲၣ်. မိၢ်ကျိၣ်မိၢ်စ့မးတအိၣ်နီတဘးဘၣ်, မိၢ်ပှ့ၤဒုးအီၣ်နၤတန့ၢ်ဘၣ်ဖိခွါ. မိၢ်ဒီးပၢ်အံၤန့ၣ် တမ့ၢ်ပှၤတၢ်အိၣ်တၢ်ယၢၤဘၣ်. ဒီးဒ့သုတဘ့ၣ်န့ၣ်န့ၣ် တုၤလၢအမိၢ်နီၢ်သ့ၣ်ဃံတဲဘၣ်အီၤလၢပှ့ၤဒုးအီၣ်ကိၣ် ပှ့ၤဒုးအီၣ်တၢ်တန့ၢ်တၢ်တအိၣ်တၢ်တယၢၤဘၣ်ဘျီန့ၣ်နီၤ, အဝဲတဲဘၣ်န့ၢ်ဝဲဒၣ်အမိၢ်န့ၣ်, မိၢ်မ့ၢ်ကဲနပှ့ၤဒုးအီၣ်ယၤကိၣ်မ့ၢ်တန့ၢ်ဘၣ်န့ၣ်န့ၣ်, လဲၤဆှၢယၤလၢကမါဖးဒိၣ်ပူၤတဖျၢၣ်, လဲၤယူၤယၤဖဲန့ၣ် ယကလဲၤဟးလိာ်ကွဲတထံၣ်နၤ. ဒီးနီၢ်သ့ၣ်ဃံအီၤဒီး အဝဲတဲဘၣ်န့ၢ်ဝဲဒၣ်အဖိခွါလၢပကတဲဖးဒ့သုတဘ့ၣ်န့ၣ်, အၢ ဖိခွါ နမ့ၢ်ဘၣ်သးလဲၤဟးလိာ်ကွဲလၢကမါန့ၣ်ဒီး ပကလဲၤဟးယူၤနၤဒၣ်ဝဲ ယကကိးဒီးနပၢ်. ဒီးဖဲန့ၣ်ဘျီဒီးနီၢ်သ့ၣ်ဃံန့ၣ် အဝဲကိးလီၤဝဲဒၣ်အဝၤန့ၣ်, အိ ယဝၤ, နဖိခွါတဲဝဲဒၣ်ဘၣ်သးလဲၤဟးလိာ်ကွဲသးလၢကမါန့ၣ်အဃိန့ၣ် ပကလဲၤဟးလိာ်ကွဲယူၤအီၤတထံၣ်. ဒီးနီၢ်သ့ၣ်ဃံဝၤဟီဒီးတဲန့ၢ်အမါန့ၣ်, ဒီးမါနၤနမ့ၢ်လဲၤတလဲၤဧါ လဲၤဟးလိာ်ကွဲယူၤဖိခွါ. ဒီးဖဲန့ၣ်ဘျီဒီးနီၢ်သ့ၣ်ဃံဒီးအဝၤန့ၣ် ကိးလီၤဝဲဒၣ်ဒီးအဖိဖးဒ့သုတဘ့ၣ်န့ၣ်ဘျီဒီး အသုသ့ၣ်စံၣ်လီၤလၢဟီၣ်ခိၣ်ဖျၢၣ်လိၤဘျီန့ၣ် လဲၤဝဲဒၣ်လၢကမါန့ၣ်. အသုသ့ၣ်လဲၤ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 တုၤဝဲဒၣ်လၢကမါဖးဒိၣ်တဖျၢၣ်ဘျီန့ၣ်နီၤ, ဒ့သုတဘ့ၣ်န့ၣ် အဝဲတဲဘၣ်န့ၢ်ဝဲဒၣ်အမိၢ်ဒီးအပၢ်လၢမ့ၢ်ဝဲဒၣ်နီၢ်သ့ၣ်ဃံန့ၣ်, မိၢ်ပၢ်, အိၣ်ခိးယၤဖဲကမါခိၣ်ဒူအံၤနီၤ, သုတဘၣ်လိၣ်က့ၤသဒၣ်ယၤနီတဂၤတဂ့ၤ. ယကဖုလီၤလၢကမါတဖျၢၣ်အကိပူၤ အိၣ်ခိးယၤတထံၣ်. ဒီးနီၢ်သ့ၣ်ဃံဒီးဝၤဟီဒီးတဲဘၣ်န့ၢ်ဝဲဒၣ်အဖိခွါဖးဒ့သုန့ၣ်, အၢ မိၢ်ပၢ်ကအိၣ်ခိးနၤဖဲဒၣ်ဝဲ. ဒီးဖဲန့ၣ်ဘျီဒီး ပကတဲဒ့သုတဘ့ၣ်န့ၣ် အဝဲဖုလီၤဝဲဒၣ်လၢကမါတဖျၢၣ်န့ၣ်အကိ, ဒီးတုၤလၢဒ့သုတဘ့ၣ်န့ၣ် ပကတဲအဖုလီၤဝဲဒၣ်လၢကမါတဖျၢၣ်န့ၣ်အကိဘျီန့ၣ်နီၤ, နီၢ်သ့ၣ်ဃံဒီးအဝၤဃီဒီးတဲလီၤသး, အၢ နၤ တၢ်အံၤဒီး ပဖိခွါဖိဒ့သုတဘ့ၣ်ဖုလီၤဒီးလၢကမါတဖျၢၣ်အကိဒီး မ့ၢ်ကမၤဒီးတၢ်မနုၤလဲၣ်နီၤ. ဖဲန့ၣ်ဘျီဒီးနီၢ်သ့ၣ်ဃံဒီးအဝၤန့ၣ် အိၣ်ခိးဝဲဒၣ်အဖိခွါဒ့သုတဘ့ၣ်န့ၣ်လၢကမါတဖျၢၣ်န့ၣ်အခိၣ်ဒူန့ၣ်န့ၣ်, အသုသ့ၣ်အိၣ်ခိးအိၣ်ခိးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ် ဒ့သုဖးတဘ့ၣ်န့ၣ် အယူၤလီၤဝဲဒၣ်လၢကမါတဖျၢၣ်န့ၣ်အခံဒးလီၤန့ၣ်နီၤ, ဟဲက့ၤထီၣ်ကၠီၤလီၤဝဲဒၣ်ထူတကတံၢ်နၤနီၤ. ဟဲက့ၤထီၣ်ကၠီၤလီၤဝဲဒၣ်ထူတကတံၤဘျီန့ၣ်နီၤ, ဟဲက့ၤကၢလီၤဝဲဒၣ်လၢကမါခိၣ်ဒူလီၤဒီး အဝဲတဲဘၣ်န့ၢ်ဝဲဒၣ်မိၢ်ပၢ်န့ၣ်, အအံၤမိၢ်ပၢ်, ဟံးလီၤကတံၤတဖျၢၣ်ဒံး ခီပၢ်န့ၣ်ဘျီဒီး နီၢ်သ့ၣ်ဃံၣ်ဒီးအဝၤဃီဒီးကွၢ်ဝဲဒၣ်အံၤ ဟ့ၣ်ဒီးဖိခွါဒ့ၣ်သုတဘ့ၣ်ဒီး ဟဲက့ၤကၢထီၣ်ဒီးလၢကတံၤဖးဒိၣ်တဖျၢၣ်နၤ, မ့ၢ်ကတံၤဖးဒိၣ်တဖျၢၣ် ဒီးကမၤဒီးဝဲဒၣ်တၢ်မနုၤလဲၣ်နၤ ဖိခွါတဂၤ. ဒီးဖဲန့ၣ်ဘျီဒီးဒ့ၣ်သုတဘ့ၣ်န့ၣ် အဝဲဟဲက့ၤကၢလီၤန့ၢ်ဝဲဒၣ်အမိၢ်ဒီးအပၢ်လၢ ပကတဲကတံၤဖျၢၣ်န့ၣ်ဘျီန့ၣ် အဝဲက့ၤထီၣ်လၢတၢ်ချၢနၤ. အဝဲက့ၤထီၣ်လၢတၢ်ချၢလီၤဒီး အဝဲတဲန့ၢ်အမိၢ်ပၢ်န့ၣ်, မိၢ်ပၢ်, အံၤ ကတံၤဖျၢၣ်န့ၣ် ပကက့ၤကၠီၤလၢဟံၣ်, ပက့ၤကၠီၤလၢဟံၣ်မ့ၢ်တုၤမး ပက့ၤအိးထီၣ်ကွၢ်. ပှၢ် ဖဲန့ၣ်ဘျီဒီး ပကတဲနီၢ်သ့ၣ်ဃံၣ်အဝၤန့ၣ် ကၠီၤလီၤဝဲဒၣ်ဒီးကတံၤတဖျၢၣ်ဘျီန့ၣ် သုသ့ၣ်ဒီဖိမိၢ်ဒီဖိပၢ်သၢဂၤန့ၣ် ပိာ်သးခံဘျီဒီး က့ၤက့ၤဝဲဒၣ်လၢသုသ့ၣ်ဟံၣ်န့ၣ်. အသုသ့ၣ်က့ၤတုၤလၢဟံၣ်ဘျီန့ၣ်နီၤ နီၢ်သ့ၣ်ဃံၣ်အဝၤန့ၣ် က့ၤပာ်လီၤဝဲဒၣ် ပကတဲကတံၤတဖျၢၣ်န့ၣ်လၢအဟံၣ်ပူၤန့ၣ်. တုၤဖဲန့ၣ်ဘျီဒီး ဒ့ၣ်သုတဘ့ၣ်န့ၣ်ခီန့ၣ် အဝဲတဲဘၣ်န့ၢ်ဝဲဒၣ်အမိၢ်ဒီးအပၢ်န့ၣ်, မိၢ်မိၢ်ပၢ်ပၢ်, အိးလီၤကွၢ်ကတံၤတဖျၢၣ်န့ၣ် အကိၢ်တထံၣ်, တၢ်ကဘၣ်အိၣ်တမံၤ, မ့ၢ်ဝံၤဘျီန့ၣ်နီၤ သုကဘၣ်လဲၤပှ့ၤဒီးအီၣ်ယၤကိၣ်. ဒီးဖဲန့ၣ်ဘျီဒီး နီၢ်သ့ၣ်ဃံၣ်အဝၤန့ၣ် အဝဲကုၢ်လီၤကွၢ်ဝဲဒၣ်ကတံၤတဖျၢၣ်န့ၣ်အကိၢ်န့ၣ်, အဝဲအိးထီၣ်ကွၢ်ဝဲဒၣ်ကတံၤတဖျၢၣ်န့ၣ်အကိၢ်ဘျီန့ၣ်နီၤ ထံၣ်ဝဲဒၣ်ကတံၤတဖျၢၣ်န့ၣ်အကိၢ်န့ၣ် အိၣ်ထဲထူတၢ်လုၢ်ဒိၣ်ပှ့ၤဒိၣ်ပှဲၤပှဲၤနၤနီၤ. ဒီးဖဲန့ၣ်ဘျီဒီး နီၢ်သ့ၣ်ဃံၣ်ဒီးအဝၤန့ၣ် တုၤလၢထံၣ်လီၤဝဲဒၣ်ကတံၤတဖျၢၣ်န့ၣ် ကိၢ်အိၣ်ထဲထူလဲလဲဘျီန့ၣ်နီၤ သုသ့ၣ်ဒီမါဝၤခံဂၤန့ၣ် သူၣ်ခုသးခုဘျီဒီး နီၢ်သ့ၣ်ဃံၣ်န့ၣ် တဲဘၣ်န့ၢ်ဝဲဒၣ်အဖိခွါဒ့ၣ်သုတဘ့ၣ်န့ၣ်, အံၤ ကစၢ်ဘီကျီဖိခွါ, နလဲၤဟံးန့ၢ်မိၢ်မိၢ်ပၢ်ပၢ်လၢကတံၤတဖျၢၣ်အကိၢ်ပူၤအိၣ်မူထဲထူတၢ်လုၢ်ဒိၣ်ပှ့ၤဒိၣ်လဲလဲလီၤမုၢ်. ဒီးဒ့ၣ်သုတဘ့ၣ်န့ၣ်ခီဒီး အဝဲတဲဘၣ်န့ၢ်ဝဲဒၣ်အမိၢ်နီၢ်သ့ၣ်ဃံၣ်န့ၣ်, မိၢ်ဧၢ, တၢ်ယမၢနသုပှ့ၤဒီးအီၣ်ယၤကိၣ်ဒီး နသုပှ့ၤဒီးအီၣ်ယၤတန့ၢ်ဒီး ယဘၣ်လဲၤဃုန့ၢ်သုလၢ ထူတၢ်ထူးတၢ်တီၤတၢ်လုၢ်ဒိၣ်ပှ့ၤဒိၣ်ဝဲ, အခဲဒုး ထူတၢ်ထူးတၢ်တီၤတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လဲၤဆါက့ၤ, လဲၤဆါမ့ၢ်ဝံၤလီၤဒီး ဟဲက့ၤတ့လီၢ်ဟံၣ်တ့လီၢ်ဃီ ပှ့ၤဟီၣ်ခိၣ်လီၢ်မ့ၢ်ဝံၤန့ၣ် ပှ့ၤဒီးအီၣ်ယၤဒီးကိၣ်က့ၤနီၤ. နီၢ်သ့ၣ်ဃံၣ်အီၤဒီး အဝဲသူၣ်ခုသးခုဘျီန့ၣ် စံးဘျုးစံးဖှိၣ်က့ၤဝဲဒၣ်အဖိခွါဒ့ၣ်သုနၤဧၢနီၤ. အဝဲတဲဘၣ်န့ၢ်ဝဲဒၣ်အဖိခွါဒ့ၣ်သုန့ၣ်, ဖိခွါဧၢ, တၢ်ဘျုးတၢ်ဖှိၣ်ဒိၣ်မး လၢနမၤဂ့ၤမၤဝါမိၢ်ပၢ် နဒုးထူးထီၣ်တီၤထီၣ်မိၢ်မိၢ်ပၢ်ပၢ်န့ၣ် မိၢ်မိၢ်ပၢ်ပၢ်သးခုဒိၣ်မးလီၤ. အခဲဒုးခီဖျိလၢနဃိန့ၣ်န့ၣ် မိၢ်မိၢ်ပၢ်ပၢ်ဒုးကကဲထီၣ်ဘၣ်ပှၤထူးပှၤတီၤ ကအိၣ်ဘၣ်က့ၤမုာ်မုာ်ခုၣ်ခုၣ်လီၤ. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ် နီၢ်သ့ၣ်ဃံၣ်ဒီးအဝၤန့ၣ် တုၤလၢအဖိခွါဒ့ၣ်သုတဘ့ၣ်န့ၣ် လဲၤဟံးန့ၢ်သုသ့ၣ်ထူတကတံၤလီၤန့ၣ် စးထီၣ်ဖဲန့ၣ်ဘျီဒီး အသုသ့ၣ်သူၣ်ခုသးခုလီၤန့ၣ် လဲၤဆါက့ၤဝဲဒၣ်ထူတကတံၤန့ၣ်နၤနီၤ. နီၢ်သ့ၣ်ဃံၣ်ဒီးအဝၤန့ၣ် ကၠီၤလီၤဝဲဒၣ်ဒီးထူတကတံၤန့ၣ် လဲၤဆါက့ၤဝဲဒၣ်လၢခူပူၤဝ့ၢ်ပူၤလီၤန့ၣ်နီၤ, န့ၢ်ဝဲဒၣ်စ့ဒီဒူၣ်ဒီထၢနၤ. န့ၢ်ဝဲဒၣ်စ့ဒီဒူၣ်ဒီထၢလီၤဒီး ဖဲန့ၣ်ဘျီန့ၣ် နီၢ်သ့ၣ်ဃံၣ်ဒီးအဝၤန့ၣ် ဟဲက့ၤတ့လီၤဝဲဒၣ်ဟံၣ်ဖးဒိၣ်နၤ. တ့လီၤဝဲဒၣ်ဟံၣ်ဖးဒိၣ်ဖးကျုၤဘျီဒီး ပှ့ၤဝဲဒၣ်ဒီးဟီၣ်ခိၣ်လီၢ်ဖးလဲၢ်ဟံၣ်ကရၢၢ်န့ၣ် လီၤဘီလီၤမုၢ်. ဒီးဖဲန့ၣ်ဘျီဒုန့ၣ်ဒီး ပကတဲပှၤအိၣ်လၢဒူပူၤသဝီပူၤ တၢ်ခိတၢ်ဃၢၤသ့ၣ်တဖၣ်န့ၣ် တဲလိာ်သး, အံၤ နီၢ်သ့ၣ်ဃံၣ်ဒီးအဝၤခံဂၤအံၤ တၢ်တဘျီညါကဲထီၣ်ဘၣ်ပှၤထူးပှၤတီၤလံမုၢ်. လၢညါခါဒီးပှၤတၢ်တအိၣ်တၢ်တယၢၤဒီး ခဲန့ၣ်ပှ့ၤပသ့တၢ်လီၢ်တၢ်ကျဲ တ့ထီၣ်ဟံၣ်တ့ထီၣ်ဃီတၢ် သူၣ်ထီၣ်ဖးဒိၣ်ဖးကျုၤ. ဘၣ်ဒီးဒုးအဖိခွါဒ့ၣ်သုတဘ့ၣ်န့ၣ် ကဟ့ၣ်ဝဲသ့ၣ်တၢ်ထူးတၢ်တီၤတီတီနၤ. ဒီးဖဲန့ၣ်ဘျီဒီး ပှၤဒူဖိသဝီဖိသ့ၣ်တဖၣ်န့ၣ် သ့ၣ်ညါဝဲလံနီၤ, လၢနီၢ်သ့ၣ်ဃံၣ်န့ၣ်န့ၣ် အဒိးန့ၢ်ဘၣ်အဖိခွါဒ့ၣ်သုတဘ့ၣ်န့ၣ် ဟ့ၣ်ဝဲသ့ၣ်လၢတၢ်ထူးတၢ်တီၤအဃိဒီး အဝဲသ့ၣ်ကဲထီၣ်ဘၣ်ပှၤတၢ်အိၣ်တၢ်ယၢၤ. ဒီးစးထီၣ်မုၢ်တနံၤဖဲန့ၣ်ဒီး ဆူညါဘျီဒီး ပကတဲနီၢ်သ့ၣ်ဃံၣ်ဒီးအဝၤဒီးအဖိခွါဒ့ၣ်သုတဘ့ၣ်န့ၣ်န့ၣ်နီၤ, အိၣ်ဘၣ်က့ၤဝဲဒၣ်လၢဟံၣ်ဖးဒိၣ်အိၣ်ဒီးကသ့ၣ်ဒီးကဆီဒီးဟီၣ်ခိၣ်လီၢ်ဖးလဲၢ်. ဒီးဘၣ်တနံၣ်န့ၣ်န့ၣ် ပကတဲဘၣ်ဝဲဒၣ်ဖဲတၢ်ဆၢကတီၢ်လၢ တၢ်ဆၢကတီၢ်လၢပကတဲတၢ်ကစူၤလီၤနၤနီၤ. တၢ်ကစူၤလီၤလံန့ၣ်န့ၣ်နီၤ ဖဲန့ၣ်န့ၣ် မူခိၣ်တစူၤဘၣ်နၤဧၢ. ဒီးမူခိၣ်တစူၤဘၣ်လီၤဒီး ပှၤလၢအိၣ်လၢဒူပူၤသဝီပူၤ ဖဲတၢ်ခိတၢ်ဃၢၤသ့ၣ်တဖၣ်န့ၣ်န့ၣ်နီၤ အိၣ်ခိးဝဲဒၣ်ဒီးတၢ်အံၤဆံးယံာ်မး မူခိၣ်ကစူၤလဲၣ်နီၤ. တၢ်မ့ၢ်စူၤလီၤဒုဒီး တၢ်အံၤဒီး ကသူၣ်အီၣ်ဖျးအီၣ်ဝဲတၢ် ကသူၣ်လီၤဝဲဘုတထံၣ်မး. မူခိၣ်တဘ့ၣ်ဒီးတစူၤလၢၤနီတဘျီလၢၤဘၣ်. ဒီးပှၤဒူဖိသဝီဖိကျါနာ်က့သ့ၣ်ဒီး မူခိၣ်မ့ၢ်တစူၤဘၣ်ဘျီဒီး အသုသ့ၣ်သူၣ်အီၣ်ဖျးအီၣ်မၤအီၣ်ဘုတသ့နၤလီၤ. ဒီးဖဲန့ၣ်မူခိၣ်တစူၤဘၣ်အဃိန့ၣ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ကအံၣ်ကအိးတဲဝဲဒၣ်အၢ, တၢ်တနံၣ်ညါဒီး မူခိၣ်တဘ့ၣ်တစူၤလီၤဘျီဒီး မ့ၢ်ပကဘၣ်သူၣ်အီၣ်ဖျးအီၣ်တၢ်ယါလဲၣ်. ဒီးဖဲန့ၣ်ဘျီဒုန့ၣ်န့ၣ် အဝဲဒၣ်နီၢ်သ့ၣ်ဃံၣ်န့ၣ် အဝဲတဲဘၣ်န့ၢ်ဝဲဒၣ် အဖိခွါဒ့ၣ်သုတဘ့ၣ်န့ၣ်, ဖိခွါ, တၢ်တနံၣ်ညါဒုး လၢဒူပူၤသဝီပူၤဒုး ပှၤဒူဖိသဝီဖိကျါဒုး နးမူခိၣ်မ့ၢ်တစူၤဘၣ်. တၢ်အံၤတၢ်ဆၢကတီၢ်ဘၣ်လၢမူခိၣ်ကဘၣ်စူၤလံဒီး မူခိၣ်တဘ့ၣ်တစူၤဒံး. တၢ်အံၤပှၤဒူဖိသဝီဖိဒုး ကထံၣ်ဘၣ်တၢ်ကီတၢ်ခဲလီၤ တၢ်တနံၣ်ညါဒုး. ဒီးဒ့ၣ်သုဖါတဘ့ၣ်န့ၣ်ခီဒီး အဝဲတဲဘၣ်န့ၢ်ဝဲဒၣ်မိၢ်နီၢ်သ့ၣ်ဃံၣ်န့ၣ်, မိၢ်တဘၣ်လိာ်ကိၢ်တဂ့ၤ. မူခိၣ်န့ၣ်န့ၣ် ယမ့ၢ်ဟ့ၣ်ဒုးစူၤအီၤခဲန့ၣ်အစူၤလီၤ. ယမ့ၢ်ကိးလီၤခဲန့ၣ်န့ၣ် မူခိၣ်တဘ့ၣ်အစူၤလီၤ. သုတဘၣ်လိၣ်ဘၣ်ကိၢ်ဘၣ်ဂီၤတၢ်နီတမံၤတဂ့ၤ. ဒီးနီၢ်သ့ၣ်ဃံၣ်အီၤဒီး အဝဲတဲဘၣ်န့ၢ်ဝဲဒၣ်အဖိခွါဒ့ၣ်သုတဘ့ၣ်န့ၣ်, ဒီးဖိခွါဒီး နဟ့ၣ်ဒုးစူၤမူခိၣ်မ့ၢ်သ့ဒီး နဟ့ၣ်ဒုးစူၤဝဲတထံၣ်ဧါ ဒ်အံၤ, လၢပှၤဒူပူၤသဝီပူၤ ပှၤဒူဖိသဝီဖိသ့ၣ်တဖၣ်အံၤန့ၣ် ကဖံးအီၣ်မၤအီၣ်တၢ်န့ၣ် မၤတၢ်တဘၣ်နီတမံၤလၢၤဘၣ်, မူခိၣ်တစူၤလၢၤဘၣ်. ပှၢ်ဖဲန့ၣ်ဘျီဒုန့ၣ်ဒီး ဘၣ်တနံၤတခီန့ၣ်န့ၣ်, နီၢ်သ့ၣ်ဃံၣ်အဖိခွါဒ့ၣ်သုတဘ့ၣ်န့ၣ် စံၣ်လီၤဝဲဒၣ်လၢဟံၣ်မဲာ်ညါန့ၣ်. ဒ့ၣ်သုတဘ့ၣ်န့ၣ် အဝဲစံၣ်လီၤလၢဟံၣ်မဲာ်ညါလီၤဒီး အဝဲကိးလီၤနၤ. တုၤလၢဒ့ၣ်သုတဘ့ၣ်န့ၣ် ကိးထီၣ်ဘျီဒီး အသမူသကိးလၢအဂုၤအဂၤဒ့ၣ်အဂၤသ့ၣ်တဖၣ်န့ၣ် ကိးလီၤဒီးတထံၣ်န့ၣ်န့ၣ်နီၤ, လၢဒူပူၤသဝီပူၤန့ၣ် ကိးမးကီး ကိးမးကီး. ဒီးတုၤလၢဒ့ၣ်ကျါန့ၣ် ကိးဝဲဒၣ်နံၤသီအါထီၣ်လီၤန့ၣ် မူခိၣ်ဟဲစူၤလီၤလံနၤဧၢနီၤ. ဖဲန့ၣ်န့ၣ် မူခိၣ်ဟဲစူၤလီၤဝဲဒၣ်တနံၤနံၤတသီသီ တနံၤနံၤတသီသီဘျီဒီး ပှၢ်အိၣ်ဖဲဒူပူၤသဝီပူၤသ့ၣ်တဖၣ်န့ၣ် သူၣ်ခုသးခုနၤနီၤ. အဝဲသ့ၣ်န့ၣ် သူၣ်ခုသးခုလၢမူခိၣ်ဟဲစူၤလီၤနၤဧၢနီၤ. ပှၤဒူဖိသဝီဖိကျါန့ၣ် တဲလိာ်သး ဒီးတၢ်အံၤဒီး နၢ်ဟူဘၣ်ဒ့ၣ်ကိးတထံၣ်မူခိၣ်စူၤလီၤညီမး. ဒီးဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် ပှၤဒူဖိသဝီဖိကျါန့ၣ်နီၤ အသုသ့ၣ်သူၣ်ခုသးခုလၢဒ့ၣ်ကိးလီၤန့ၣ် မူခိၣ်စူၤလီၤ. ဒီးပှၤအါဒံအါဂၤန့ၣ် ဟဲစံးဘျုးစံးဖှိၣ် ဟဲတဲဒီး ဟဲစံးဘျုးစံးဖှိၣ်က့ၤဝဲဒၣ်ပကတဲ နီၢ်သ့ၣ်ဃံၣ်အဖိခွါလၢဒ့ၣ်တဘ့ၣ်န့ၣ်နီၤ. ခီဖျိလၢနီၢ်သ့ၣ်ဃံၣ်အဖိခွါဒ့ၣ်တဘ့ၣ်န့ၣ် ကိးအဃိသတးန့ၣ်ဒီး မူခိၣ်စူၤလီၤလီၤနီၤ. ဒီးအိၣ်ဒီးဝဲဒၣ်ပမ့ၢ်ဘၣ်တဲန့ၣ် နီၢ်သ့ၣ်ဃံၣ်န့ၣ် တယံာ်တမီၢ်ဘၣ်န့ၣ်န့ၣ်နီၤ, အဖိခွါဒ့ၣ်သုတဘ့ၣ်န့ၣ် ပမ့ၢ်ဘၣ်တဲန့ၣ် အိၣ်ဒၣ်န့ၣ် အသးနံၣ်န့ၣ် ကတုၤဝဲဒၣ်လၢ 19 နံၣ်ဒီးနံၣ် 20 ခိၣ်ဃၢၤနၤနီၤ. တုၤလၢ 19 နံၣ်ဒီးနံၣ် 20 ခိၣ်ဃၢၤလီၤန့ၣ် နီၢ်သ့ၣ်ဃံၣ်အဖိခွါဒ့ၣ်သုတဘ့ၣ်န့ၣ် ဘၣ်တနံၤတခီန့ၣ် အဝဲတဲဘၣ်န့ၢ်ဝဲဒၣ်အမိၢ်န့ၣ်, မိၢ်, ယၤဒုးယလီၤကီသးလၢယမါတဂၤလဲၣ်နၤ. ယအိၣ်ဒၣ်အံၤန့ၣ် ယဟဲအိၣ်ဖျဲၣ်လီၤန့ၢ်တၢ်ဆၢကတီၢ်နံၣ်ပှဲၤပှဲၤလံဒုး ယလီၤကီဘၣ်သးယမါတဂၤက့ၤ. အဃိန့ၣ်ဒီး လဲၤဃုဘၣ်န့ၢ်ယၤယမါတဂၤမး. ဒီးနီၢ်သ့ၣ်ဃံၣ်အီၤဒီး အဝဲတဲဘၣ်န့ၢ်ဝဲဒၣ်အဖိခွါဒ့ၣ်သုတဘ့ၣ်န့ၣ်, ဒီးဖိခွါတဂၤ နမ့ၢ်လီၤကီနမါဒီး မိၢ်ကမၢနပၢ်လဲၤဃုန့ၢ်နၤဒ့ၣ်အမိၢ်တဘ့ၣ်သ့ လၢပှၢ်ဖးဒိၣ်ပူၤန့ၣ်, မိၢ်ကမၢနပၢ်လဲၤဃုဖီၣ်န့ၢ်နၤဒ့ၣ်အမိၢ်တဘ့ၣ်. ဒီးဖဲန့ၣ်ဘျီဒီး ဒ့ၣ်သုတဘ့ၣ်န့ၣ်ခီန့ၣ် အဝဲတဲဘၣ်န့ၢ်ဝဲဒၣ်အမိၢ်နီၢ်သ့ၣ်ဃံၣ်န့ၣ်, ဟၢ မိၢ်, ယၤအံၤတလီၤကီယမါလၢဒ့ၣ်အမိၢ်ဘၣ်, ယလီၤကီယမါလၢပှၤကညီလီၤ. ဒီးမိၢ်အီၤဒီးတဲန့ၢ်အီၤ ဖိခွါ, နတမ့ၢ်ပှၤကညီ နကဲလၢဒ့ၣ်သုဒီး နကလဲၤဃုနမါလၢပှၤကညီလီၤကလဲၣ်, မိၢ်ဃုန့ၢ်နၤတဘၣ်ဘၣ်. ဒီးဒ့ၣ်သုတဘ့ၣ်န့ၣ်ခီဒီး အဝဲတဲန့ၢ်အမိၢ်နီၢ်သ့ၣ်ဃံၣ်န့ၣ်, ဟၢ မိၢ်, ယဲဒၣ်ယလီၤကီယမါန့ၣ်န့ၣ် တမ့ၢ်ပှၤပိာ်မုၣ်မုၢ်ဆ့ၣ်မုၢ်ဂီၤဘၣ်နီၤ. ယလီၤကီယမါန့ၣ်န့ၣ် ယအဲၣ်ဒိးမၢနသုလဲၤဃ့န့ၢ်ယၤယမါန့ၣ်လၢကစီၤပၤဖိမုၣ်, ယမ့ၢ်န့ၢ်ဘၣ်ယမါလၢကစီၤပၤဖိမုၣ်မး ယသးကမံလီၤ. ဒီးဖဲန့ၣ်ဘျီဒုး နီၢ်သ့ၣ်ဃံၣ်အီၤန့ၣ် အဝဲတဲဘၣ်န့ၢ်ဝဲဒၣ်အဖိခွါန့ၣ်, ခွံတလးကစၢ်ဘီကလီ, ဖိခွါ, နကလဲၤဟံးဒီးနမါလၢစီၤပၤဖိမုၣ်ဒုး မိၢ်လဲၤဃ့နၤကဘူၣ်ဧါ, နကဲလၢဒ့ၣ်သုနတမ့ၢ်ပှၤခူပှၤကညီ နကလဲၤအဲၣ်လီၤကဒီးသးလၢကစီၤပၤဖိမုၣ်ဒုး ပလဲၤဃ့နၤကဘူၣ်ဝဲလဲၣ်. ဒီးဒ့ၣ်သုတဘ့ၣ်န့ၣ်ခီဒီး အဝဲတဲန့ၢ်အမိၢ်လၢမ့ၢ်ဝဲဒၣ်နီၢ်သ့ၣ်ဃံၣ်န့ၣ်, ဟၢ မိၢ်, နသုကဘၣ်လဲၤဃ့န့ၢ်ယၤစီၤပၤဖိမုၣ်, နသုလဲၤမ့ၢ်တဘူၣ်ဘၣ်န့ၣ်န့ၣ် ယကလဲၤဒၣ်ဝဲ မၢပၢ်လဲၤယူၤယၤလၢကစီၤပၤနူၢ်ကၠီန့ၣ်. ဒီးဖဲန့ၣ်ဘျီဒီး နီၢ်သ့ၣ်ဃံၣ်အီၤန့ၣ် အဝဲတဲဘၣ်န့ၢ်ဝဲဒၣ်အဖိခွါလၢဒ့ၣ်သုဖါတဘ့ၣ်န့ၣ်, မိၢ်တဲ, ပၢ်ကမၢ, မိၢ်ကမၢနပၢ်လဲၤယူၤနၤလၢကစီၤပၤအနူၢ်ကၠီဒၣ်ဝဲ နီၤ, မိၢ်ကကိးကၠိနၤနပၢ်တထံၣ်. ဒီးဖဲန့ၣ်ဘျီဒီး နီၢ်သ့ၣ်ဃံၣ်န့ၣ် အဝဲကိးကၠိဝဲဒၣ်အဝၤန့ၣ်, အိဝါ, ဟဲက့ၤထီၣ်လၢဟံၣ်ပူၤတထံၣ်ဧါ. ဒီးဖဲန့ၣ်ဘျီဒီး နီၢ်သ့ၣ်ဃံၣ်ဝၤန့ၣ် ဝဲဟဲက့ၤထီၣ်လၢဟံၣ်ပူၤ, ဟဲက့ၤထီၣ်လၢဟံၣ်ပူၤလီၤဒီး အဝဲစံးအမါန့ၣ်, ဒီးဘၣ်လီၤဝဲမုၢ်ပှၢ်. ဒီးဖဲန့ၣ်ဘျီဒီး နီၢ်သ့ၣ်ဃံၣ်အီၤန့ၣ် အဝဲတဲဘၣ်န့ၢ်ဝဲဒၣ်အဝၤန့ၣ်, ယဝၤ, နဖိခွါတဲဝဲဒၣ်ယဲ, မၢနလဲၤဃ့န့ၢ်အီၤ အမါတဂၤလၢကစီၤပၤအဖိမုၣ်. ဒီးနီၢ်သ့ၣ်ဃံၣ်ဝၤဟီဒီးတဲဘၣ်န့ၢ်ဝဲဒၣ်အမါန့ၣ်, အံၤ ဒီးမါတဂၤ, ခွံတလး, နတၢ်အံၤဘၣ်လဲၤဃုန့ၢ်ဖိခွါဒ့ၣ်သုတဘ့ၣ်အမါလၢကစီၤပၤဖိမုၣ်လီၤ, ပလဲၤဃ့ ပလဲၤဃုန့ၢ်အီၤကဘူၣ်ဧါ. ဒီးနဖိခွါတဲဝဲဒၣ် နလဲၤဃ့န့ၢ်အီၤမ့ၢ်တဘူၣ်ဘၣ်နာ်က့သ့ၣ်န့ၣ် အကစၢ်ကလဲၤဃ့ဝဲလဲၣ်, မ့ၢ်နလဲၤယူၤအီၤလၢကစီၤပၤနူၢ်ကၠီၤမီၤ. ဒီးဖဲန့ၣ်ဘျီဒုန့ၣ်ဒီး မၤတဘၣ်လၢၤယံၢ်ဘၣ်, အဝဲဒၣ် နီၢ်သ့ၣ်ဃံအဝၤန့ၣ် အဝဲတဲဘၣ်န့ၢ်ဝဲဒၣ်ဖိခွါဒ့ၣ်သုန့ၣ်, ဖိခွါ, ပၢ်ဒုး ပၢ်မ့ၢ်ဘၣ်လဲၤဃ့န့ၢ်နၤဒုး ပၢ်လဲၤဃ့တဘူၣ်ဘၣ်, တၢ်မ့ၢ်ခီဒုး ပၢ်လဲၤယူၤနၤဘူၣ်, ပၢ်လဲၤယူၤနၤမ့ၢ်တုၤလၢကစီၤပၤနူၢ်ကၠီၤဒီး နကစၢ်ဃ့နီၤ. ဒီးဒ့ၣ်သုတဘ့ၣ်န့ၣ်ခီဒီး အဝဲတဲန့ၢ်ပၢ်န့ၣ်, ပၢ်တလိၣ်ဘၣ်, နလဲၤယူၤယၤမ့ၢ်တုၤလၢကစီၤပၤနူၢ်ကၠီၤန့ၣ်ကဲလီၤ, ယကစၢ်ဃ့က့ၤဘူၣ်လီၤ, ယကစၢ်ကတဲဒၣ်ဝဲ, လိၣ်လၢနဘၣ်လဲၤယူၤပၠးယူၤယၤကစီၤပၤနူၢ်ကၠီၤ. ဒီးဖဲန့ၣ်ဘျီဒီး အပၢ်န့ၣ်တဲန့ၢ်အီၤ, ဖိခွါ, ပၢ်ကလဲၤယူၤနၤ, မ့မ့ၢ်ကန့ၣ်န့ၣ် ကတဲာ်ကတီၤလီၤနသးဟီ, ပၢ်ကလဲၤယူၤနၤတထံၣ်. ဒီးဖဲန့ၣ်ဘျီဒီး ပကတဲနီၢ်သ့ၣ်ဃံအဝၤဒီးအဖိခွါ ဒ့ၣ်သုတဘ့ၣ်န့ၣ် အသုသ့ၣ်ကတဲာ်ကတီၤလိာ်သးဘျီဒီး နီၢ်သ့ၣ်ဃံအဝၤဒီးအဖိခွါဒ့ၣ်သုတဘ့ၣ်န့ၣ်န့ၣ် အသုသ့ၣ်ပိာ်လိာ်သးခံခံဂၤန့ၣ် လဲၤလၢကစီၤပၤနူၢ်ကၠီၤန့ၣ်, မ့မ့ၢ်လၢနီၢ်သ့ၣ်ဃံဒုးလဲၤတဘူၣ်ဘၣ်နီၤ. ဒီးနီၢ်သ့ၣ်ဃံဟီန့ၣ်ဒီး အဝဲအိၣ်ခိးဝဲဒၣ် အဖိခွါဒ့ၣ်သုတဘ့ၣ်ဒီးအဝၤန့ၣ်လၢအဟံၣ်န့ၣ်နီၤ. ဒီးမ့မ့ၢ်လၢနီၢ်သ့ၣ်ဃံအဝၤဒီးအဖိခွါဒ့ၣ်သုတဘ့ၣ်န့ၣ်ခီဒီး ပိာ်လိာ်သးခံဒီဖိပၢ်ခံဂၤန့ၣ် လဲၤလၢကစီၤပၤနူၢ်ကၠီၤန့ၣ်, ဖဲန့ၣ်ဘျီဒီး အသုသ့ၣ်လဲၤဝဲဒၣ်လၢကျဲဘျီန့ၣ်နီၤ, ပှၤဒူပူၤသဝီပူၤကျါန့ၣ် စံးဝဲဒၣ်နီၢ်သ့ၣ်ဃံအဝၤန့ၣ်, ဆူလီၤဖါဒ့ၣ်သုပၢ်, ဒီးသုဒီဖိပၢ်ခံဂၤပိာ်လိာ်သးခံဒီးသုကလဲၤဖဲလဲၣ်. ဒီးဖါဒ့ၣ်သုဟီဒီး အဝဲတဲဘၣ်န့ၢ်ဝဲဒၣ်ပှၤဒူပူၤသဝီပူၤန့ၣ်, ကလဲၤဝဲလၢခူပူၤဝ့ၢ်ပူၤ, လဲၤပၠးဝဲလၢကစီၤပၤနူၢ်ကၠီၤထံၣ်ဧဲ, တၢ်အံၤအိၣ်တၢ်ကၢၣ်တၢ်ကျူသးဒီး ဒီးပှၤကျါန့ၣ်ဟီဒီးစံးဝဲဒၣ်ဒ့ၣ်သုတဘ့ၣ်န့ၣ်, ဒီးဖါဒ့ၣ်သု နကလဲၤမၤမလီၤလၢခူပူၤဝ့ၢ်ပူၤလၢကစီၤပၤနူၢ်ကၠီၤ, လဲၤမၤတၢ်အိၣ်ဝဲသၢ, တၢ်ဂ့ၢ်အိၣ်ဃိန့ၣ် ပကလဲၤလၢကစီၤပၤနူၢ်ကၠီၤ. ဖဲန့ၣ်ဘျီဒီးပှၤဒူဖိသဝီဖိလၢန့ၣ် ဆိကမိၣ်ဝဲဒၣ်ဒီး ဖါဒ့ၣ်သုတဘ့ၣ်ကလဲၤဒီးလၢကစီၤပၤနူၢ်ကၠီၤ ကလဲၤဃုဒီးတၢ်မနုၤလဲၣ်နီၤဒၣ်အံၤ. ဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ် ဖါဒ့ၣ်သုတဘ့ၣ်ဒီးအပၢ်န့ၣ် အသုသ့ၣ်လဲၤတုၤဝဲဒၣ်လၢကစီၤပၤအနူၢ်ကၠီၤတြဲၤခီၣ်ထံးန့ၣ်, တုၤလၢသုသ့ၣ်လဲၤတုၤဝဲဒၣ်လၢကစီၤပၤအနူၢ်ကၠီၤတြဲၤခီၣ်ထံးဘျီဒီး ကစီၤပၤပျဲၢ်ကျါန့ၣ် ကွၢ်ကၠိဝဲဒၣ်ဖါတံၢ်တဂၤဒီး ဟဲဒီးဒ့ၣ်သုတဘ့ၣ်နီၤ. ဖါတံၢ်တဂၤဟးကိးဒီးဒ့ၣ်သုတဘ့ၣ်ဒီး ကလဲၤတုၤက့ၤတုၤဒီးဖဲလဲၣ်. ဒီးဖဲန့ၣ်ဘျီဒီး တုၤလၢ ဖါဒ့ၣ်သုဒီးအပၢ်န့ၣ် လဲၤတုၤဝဲဒၣ်လၢကစီၤပၤအနူၢ်ကၠီၤတြဲၤခီၣ်ထံးလၢကစီၤပၤပျဲၢ်ခိးတၢ်လီၢ်ဘျီန့ၣ်နီၤ, ကစီၤပၤပျဲၢ်ကျါန့ၣ် စံးဝဲဒၣ် ဖါဒ့ၣ်သုပၢ်န့ၣ်, ဒီးဆူလီၤဖါတံၢ်, နကလဲၤတုၤက့ၤတုၤဖဲလဲၣ်နတၢ်အံၤ နဟးကိးဒီးဒ့ၣ်သုတဘ့ၣ်မး. ဒီးဖါဒ့ၣ်သုပၢ်အီၤဒီးတဲဘၣ်န့ၢ်ဝဲဒၣ်ကစီၤပၤပျဲၢ်န့ၣ်, တၢ်ဖိဒိၣ်အဝဲဒၣ် ခဲအံၤန့ၣ် အဝဲဒၣ်ဖါတံၢ်ဘၣ်သးလဲၤထံၣ်လိာ်သးဒီးကစီၤပၤမး ကလဲၤတဲသကိးဒီးကစီၤပၤဘျး, ဘၣ်မနုၤလၢဖါတံၢ်အဖိဒ့ၣ်သုတဘ့ၣ်ဘၣ်သးလဲၤထံၣ်လိာ်သးဒီးကစီၤပၤမး. ဒီးဖဲန့ၣ်ဘျီဒီးကစီၤပၤပျဲၢ်အီၤဒီးကွၢ်ဝဲဒၣ်အၢနၤနီၤ တၢ်အံၤဒီး ဖါတံၢ်တဂၤဟဲကိးဒီးဒ့ၣ်သုတဘ့ၣ် ဒ့ၣ်သုတဘ့ၣ်ဘၣ်သးထံၣ်လိာ်သးဒီးကစီၤပၤဒုးတၢ်တခါအံၤလီၤကမၢကမၣ်ယံၤနၤနီၤ. ဖဲန့ၣ်ဘျီန့ၣ် ကစီၤပၤပျဲၢ်န့ၣ် အဝဲတဲဘၣ်န့ၢ်ဝဲဒၣ်ဖါဒ့ၣ်သုဒီးအပၢ်န့ၣ်, သုမ့ၢ်လဲၤထံၣ်လိာ်သးဒီးကစီၤပၤဒီး ယကက့ၤ အိးလီၤန့ၢ်သုပဲတြီလီၤန့ၣ် ယကက့ၤဆှၢသုလၢကစီၤပၤအိၣ်ဒၣ်ဝဲ. ဒီးဖဲန့ၣ်ဘျီဒီးဖါဒ့ၣ်သုဒီးအပၢ်န့ၣ် ပိာ်သးခံဘျီဒီး ပိာ်လီၤဝဲဒၣ်ကစီၤပၤပျဲၢ်ခံလီၤန့ၣ် အသုသ့ၣ်လဲၤနုာ်လီၤဝဲဒၣ်လၢကစီၤပၤနူၢ်ကၠီၤကိၤ. ဒီးကစီၤပၤပျဲၢ်န့ၣ်တုၤလၢအဝဲက့ၤကိးဝဲဒၣ်ဖါဒ့ၣ်သုဒီးအပၢ်တုၤလၢကစီၤပၤနူၢ်ကၠီၤကိပူၤလၢကစီၤပၤမဲာ်ညါဘျီန့ၣ်နီၤ, ကစီၤပၤပျဲၢ်န့ၣ် အဝဲတဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, အခဲဒုး ဖါတံၢ်တဂၤအံၤန့ၣ် ဘၣ်သးဟဲထံၣ်လိာ်သးဒီးနၤလီၤ. တဲဝဲဒၣ်လၢဘၣ်သးဟဲတဲသကိးတၢ်ဒီးနၤတၢ်ဂ့ၢ်တၢ်ကျိၤ, အဃိသတးဒီးခဲန့ၣ်န့ၣ် ယဟဲက့ၤကိးန့ၢ်နၤဖါတံၢ်တဂၤအံၤ. ဒီးဖဲန့ၣ်ဘျီဒီးကစီၤပၤဒီးကွၢ်ဝဲဒၣ်ဖါတံၢ်တဂၤဒီးဟဲဒီးလၢခီၣ်ထံးဒီးဟဲဖုဒီးဒ့ၣ်သုတဘ့ၣ်. ကစီၤပၤန့ၣ် အဝဲစံးဝဲဒၣ်ဖါတံၢ်တဂၤန့ၣ်, ဆူလဲၣ်နတၢ်အံၤ နဟဲလၢယအိၣ်အံၤ တၢ်ဂ့ၢ်တၢ်ကျိၤအိၣ်တမံၤမံၤခီ, နဘၣ်ဟဲထီၣ်ကိးညီဒီးနဒ့ၣ်သုတဘ့ၣ်တုၤလၢယနူၢ်ယကၠီၤပူၤ. ဒီးဖဲန့ၣ်ဘျီဒီး ဖါဒ့ၣ်သုအပၢ်န့ၣ် တဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, အခဲန့ၣ် ယဟဲလၢနအိၣ် ယဟဲကိးဒီးဒ့ၣ်သုတဘ့ၣ်ဒုး တၢ်ဂ့ၢ်တၢ်ကျိၤဒ်အံၤလီၤ. ဒ့ၣ်သုတဘ့ၣ်န့ၣ် အမ့ၢ်ဝဲဒၣ်ယဖိခွါလီၤ. ယဖိခွါန့ၣ် အဘၣ်သးဟဲတဲသကိးတၢ်ဒီးနၤ. ဒီးကစီၤပၤအီၤဒီးကွၢ်ဝဲဒၣ်ဖါတံၢ်တဂၤဒီးအဖိခွါဒီးလၢဒ့ၣ်သုဒီး, အဖိခွါဒ့ၣ်သုတဘ့ၣ်ဘၣ်သးဟဲထံၣ်လိာ်သးဒီးယၤဒီးတၢ်အံၤတၢ်ဂ့ၢ်တၢ်ကျိၤအိၣ်ဒီးမနုၤလဲၣ်. ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ်ကစီၤပၤန့ၣ် အဝဲစံးဝဲဒၣ်ဖါဒ့ၣ်သုပၢ်န့ၣ်, ဒီးနၤတဂၤနကဲလၢပှၤကညီနဖိခွါဒီး ကဲထီၣ်ဒီးလၢဒ့ၣ်သုဒီးနတၢ်အံၤ, နဖိခွါတပှၢ်တၢၢ်လၢ်. ဒီးဖါဒ့ၣ်သုးပာ်အီၤဒီးတဲန့ၢ်ကစီၤပၤန့ၣ် မ့ၢ်ကစၢ်စီၤပၤ, ယဖိခွါလီၤဒ့ၣ်သုးတဘ့ၣ်န့ၣ်. ကဲ မ့မ့ၢ်ကန့ၣ် နဖိခွါဒ့ၣ်သုးတဘ့ၣ်န့ၣ် ဘၣ်သးဟဲထံၣ်လိာ်သးဒီးယၤန့ၣ် တၢ်ဂ့ၢ်တၢ်ကျိၤအိၣ်မနုၤလဲၣ် နတဲဝဲတထံၣ်. ဒီးဖဲန့ၣ်ဘျီဒီး ဖါဒ့ၣ်သုးတဘ့ၣ်န့ၣ် အဝဲတဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, ယၤဒုးယဟဲလၢနအိၣ်လၢ တၢ်တနံၤညါဒုး တၢ်ဂ့ၢ်တၢ်ကျိၤဒံးလီၤ. ယဟဲလၢနအိၣ်န့ၣ်ဒ်သိးလၢယကဟဲဃ့န့ၢ်နဖိမုၣ် ယအဲၣ်ဒိးဒုးတ့ဒုးဖျီသးဒီးနဖိမုၣ်. အဃိန့ၣ်ဒီးခဲန့ၣ် ယဟဲဃ့န့ၢ်တၢ်ခွဲးတၢ်ယာ်လၢ ယကဒုးတ့ဒုးဖျီဘၣ်သးဒီးနဖိမုၣ်, ဒ်သိးလၢနဖိမုၣ်န့ၣ်ကကဲထီၣ်ယမါ. ပှၢ်ကစီၤပၤန့ၣ် တုၤလၢနၢ်ဟူလီၤဝဲဒၣ်ဖါဒ့ၣ်သုးတဘ့ၣ် ဟဲဃ့ဖိမုၣ် ဟဲဃ့ဒုးတ့ဒုးဖျီသးဒီးအဖိမုၣ်ဘျီန့ၣ် ကစီၤပၤန့ၣ် အဝဲပှံၢ်ထီၣ်တၢ်နၤ. အဝဲကွၢ်ဝဲဒၣ်ဒီးတၢ်အံၤဒီး တမ့ၢ်ပှၤခူပှၤကညီကဲလၢဒ့ၣ်သုးဆၣ်ဖိကီၢ်ဖိ ဟဲဃ့ဒုးတ့ဒုးဖျီသးဒီးယဖိမုၣ်ဒုး ယကမၤဃုာ်ဝဲလဲၣ် ကစီၤပၤဆိကမိၣ်လိာ်သး. ဖဲန့ၣ်ဘျီန့ၣ် ကစီၤပၤန့ၣ် အဝဲပှံၢ်ထီၣ်တၢ်လီၤန့ၣ် အဝဲတဲဘၣ်န့ၢ်ဝဲဒၣ်ဖါဒ့ၣ်သုးတဘ့ၣ်န့ၣ်, ဒ့ၣ်သုး, နနတမ့ၢ်ပှၤခူပှၤကညီ နဘၣ်ဟဲဃ့ဒုးတ့ဒုးဖျီနသးဒီးယဖိမုၣ် နမဲာ်တတိၢ်မဲာ်တဆှးယၤ. နဆိကမိၣ်ယၤအံၤမတၤလဲၣ် ယကဲလၢကစီၤပၤညါန့ၣ်, နကဲလၢဒ့ၣ်သုး နဘၣ်ဟဲဃ့ဒုးတ့ဒုးဖျီနသးဒီးယဖိမုၣ်ဧါ. နဆိကမိၣ်န့ၣ် ယဖိမုၣ်န့ၣ် အပတီၢ်အိၣ်ဖဲဘၣ်ဒုးဖျီသးဒီးဒ့ၣ်သုးလၢ်. ပှၢ်ဖဲန့ၣ်ဘျီဒုန့ၣ်ဒီး ကစီၤပၤန့ၣ် အဝဲပှံၢ်ထီၣ်တၢ်ဘျီ တဝဲတဲဖါဒ့ၣ်သုးကန့ၣ်ဘျီန့ၣ် ဖါဒ့ၣ်သုးအီၤဒီး အဝဲတဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, ယၤအံၤန့ၣ် ယတမ့ၢ်ဒ့ၣ်သုးမုၢ်ဆ့ၣ်မုၢ်ဂီၤဘၣ်. ယမ့ၢ်ဒ့ၣ်သုးလၢအသူအပူၤ, မုၢ်ကအိၣ်ဝဲဒၣ်တနံၤန့ၣ် နကထံၣ်ဘၣ်တၢ်လီၤလးလၢကကဲထီၣ်ဒီးယၤ. အခဲအံၤန့ၣ် လၢယနၢ်ပူၤန့ၣ် ယနၢ်ဟူ လၢအယံၤန့ၣ် ပှၤသုးမုၢ်သံၣ်ဘိဟဲတဒူၣ်, ဟဲဒီဒူၣ်ဒီထၢ ကဟဲနုာ်လီၤဒုးဝဲဒၣ်နခူနဝ့ၢ်လီၤ. အဝဲန့ၣ် ပှၤသုးမုၢ်သံၣ်ဘိတဒူၣ်န့ၣ် ဟဲဒီဒူၣ်ဒီထၢလီၤ. ကစၢ်စီၤပၤမ့ၢ်ဘၣ်ဒုးပှၤသုးမုၢ်သံၣ်ဘိတဒူၣ်န့ၣ် တမ့ၢ်လၢကစၢ်စီၤပၤဒုးတနၢၤဘၣ်. အဃိန့ၣ်န့ၣ် ကစၢ်စီၤပၤမ့ၢ်ဒုးတ့ဒုးဖျီယၤဒီးနဖိမုၣ်ဒီး ယကဒုးစၢၤနၤပှၤသုးမုၢ်သံၣ်ဘိတဒူၣ်အံၤ. နမ့ၢ်တဒုးတ့ဒုးဖျီယၤဒီးနဖိမုၣ်ဘၣ်ဒီး နၤဒုးနထံနကီၢ်နခူနဝ့ၢ်ဒီး ကလီၤမုၢ်လီၤပှီၢ်က့ၤလီၤ. ပှၢ်ဖဲန့ၣ်ဘျီဒီးကစီၤပၤန့ၣ် ကနၣ်ဝဲဒၣ်ဒ့ၣ်သုးတဘ့ၣ်တဲဒၣ်ဘၣ်ယၤအံၤ ကစီၤပၤန့ၣ် လီၤကမၢကမၣ်က့ၤနၤနီၤ. ဖဲန့ၣ်ဘျီဒုန့ၣ်ဒီး ကစီၤပၤန့ၣ်ဆိကမိၣ်လီၤဝဲဒၣ်အုးနၤ, ဒ့ၣ်သုးတဘ့ၣ်ဒီး အဝဲလဲၤသ့ၣ်ညါကဒီးလၢပှၤသုးမုၢ်သံၣ်ဘိကဟဲဝဲနုာ်လီၤဒုးယခူယဝ့ၢ်အိၣ်ဒီးဖဲလဲၣ်နၤ တၢ်ယတနၢ်ဟူတၢ်ပရၢပစၢၢ်တၢ်ဂ့ၢ်တၢ်ကျိၤတၢ်ကစီၣ်နီတမံၤ လၢဒ့ၣ်သုးတဘ့ၣ်ဒီး အဝဲလဲၤကျၢၤဒီးတၢ်ကါလဲၣ်နီၤ. ဒီးပမ့ၢ်ဘၣ်တဲ ဖါဒ့ၣ်သုးတဘ့ၣ်န့ၣ်ခီန့ၣ် အဝဲန့ၣ်နၢ်ဟူဝဲဒၣ်လၢအနၢ်ပူၤန့ၣ်လၢ တၢ်လီၢ်လၢအယံၤန့ၣ် ပှၤသုးမုၢ်သံၣ်ဘိဟဲဝဲဒၣ်တဒူၣ်နီၤ ကဟဲနုာ်လီၤဒုးဝဲဒၣ်ကစီၤပၤဝ့ၢ်တဖျၢၣ်အံၤန့ၣ်. ဒီးဖဲန့ၣ်ဘျီဒီးတကၠိဖိလီၤန့ၣ် ကစီၤပၤအခ့အပှၤအပျဲၢ်အသုးခိၣ်ဖးဒိၣ်တဂၤန့ၣ် အဝဲဟဲက့ၤစံၣ်ဃီၤလၢကစီၤပၤအိၣ်နၤ. အဝဲဟဲက့ၤစံၣ်ဃီၤလၢကစီၤပၤအိၣ်ဘျီဒီး အဝဲဟဲက့ၤတဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, အခဲဒုးလၢအယံၤန့ၣ် ကီၢ်လၢအဂၤတဘ့ၣ်န့ၣ် ကစီၤပၤပှၤသုးမုၢ်သံၣ်ဘိတဒူၣ်န့ၣ် ကဟဲနုာ်လီၤဒုးပခူပဝ့ၢ်လီၤ. မ့ၢ်ပှၤသုးမုၢ်သံၣ်ဘိတဒူၣ်န့ၣ်ဒုးတစှၤဘၣ် ကစၢ်စီၤပၤ, ပမ့ၢ်ဘၣ်ဒုးဝဲသ့ၣ်ဒုး ပဒုးဝဲသ့ၣ်တနၢၤဘၣ်, မ့ၢ်ပကဘၣ်မၤဒ်လဲၣ်. အခဲဒုးပှၤသုးမုၢ်သံၣ်ဘိတဒူၣ်န့ၣ်ဒုး ဟဲလံ ဟဲအဖၢမုၢ်လီၤ ကဟဲဝဲနုာ်လီၤဒုးပခူပဝ့ၢ်လီၤ. ပမ့ၢ်ဘၣ်ဒုးတြီဆၢဝဲသ့ၣ်ဒုး ပဒုးဝဲသ့ၣ်တနၢၤဘၣ်, အဝဲသ့ၣ်ပှၤသုးမုၢ်သံၣ်ဘိအနီၣ်ဂံၢ်အါတၢ်စုကဝဲၤဂ့ၤဒိၣ်မးနီၤ. ပှၢ်ဖဲန့ၣ်ဘျီဒီးကစီၤပၤန့ၣ် တုၤလၢအဝဲနၢ်ဟူလီၤဝဲဒၣ်အပှၤသုးဖိတဂၤဟဲက့ၤကၠီန့ၢ်အီၤတၢ်ကစီၣ်ယါန့ၣ်ဘျီဒီး အံၤဒီးအဝဲဆိကမိၣ်လီၤဝဲဒၣ်တၢ်အံၤဟ့ၣ်ဒီး ဒ့ၣ်သုးတဘ့ၣ်ဒီးအဝဲတဲယၤတၢ်တခါအံၤဘၣ်သပှၢ်တၢၢ်မးနီၤ. ဒီးဖဲန့ၣ်ဘျီဒီးကစီၤပၤန့ၣ် အဝဲမၤတဘၣ်လၢၤဘၣ်နၤ, အဝဲမၤတဘၣ်လၢၤဘၣ်လီၤဒီး အဝဲတဲန့ၢ်အပျဲၢ်န့ၣ်, ဒီးပကဘၣ်မၤတၢ်လီၤ မ့မ့ၢ်ကန့ၣ်န့ၣ် ပှၤတဒူၣ်အံၤ ပဒုးအီၤတနၢၤယါ. ဒီးအပျဲၢ်ဃီဒီးတဲန့ၢ်အီၤန့ၣ်, ပှၢ်ကစၢ်စီၤပၤဧၢ, ပှၤသုးမုၢ်သံၣ်ဘိလၢဟဲတဒူၣ်န့ၣ်ဒုး ပမ့ၢ်ဘၣ်ဒုးအဝဲသ့ၣ်ဒုး ပဒုးတနၢၤဘၣ်သပှၢ်ကတၢၢ်လီၤ ကစၢ်စီၤပၤ. ပှၢ်ဖဲန့ၣ်ဘျီဒုန့ၣ်ဒီး ဖါဒ့ၣ်သုးတဘ့ၣ်န့ၣ် အဝဲတဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤ, ယတဲနၤလံ, ခဲအံၤန့ၣ် ပှၤကဟဲနုာ်လီၤဒုးနခူနဝ့ၢ်ပှၤသုးမုၢ်သံၣ်ဘိအိၣ်တဒူၣ်, နမ့ၢ်ဘၣ်ဒုးလၢနကစၢ်ဒၣ်ဝဲနပှၤသုးမုၢ်သံၣ်ဘိဒုးနဒုးအီၤတနၢၤဘၣ်. အဃိန့ၣ်န့ၣ် နမ့ၢ်တအဲၣ်ဒိးလၢနထံနကီၢ်နခူနဝ့ၢ်လီၤမုၢ်လီၤပှီၢ်အိၣ်လၢပှၤတဒူၣ်န့ၣ်အတၢ်ပၢဖီလာ်ဘၣ်ဒီး ယကဘၣ်ဒုးစၢၤနၤလီၤ. ယမ့ၢ်ဒုးစၢၤနၤဒုး နကဘၣ်ဟ့ၣ်ယၤနဖိမုၣ်, နမ့ၢ်တဟ့ၣ်ယၤနဖိမုၣ်ဘၣ်ဒီး ယတဒုးစၢၤနၤဘၣ်. နခူနဝ့ၢ်နထံနကီၢ်ဒုးကလီၤမုၢ်လီၤပှီၢ်က့ၤခဲလၢာ်လီၤ. ပှၢ်ဖဲန့ၣ်ဘျီဒီးကစီၤပၤန့ၣ် အဝဲဆိကမိၣ်တဘၣ်လၢၤဘၣ်နီၤ. တၢ်ဒီးကဘၣ်ဟ့ၣ်လီၤဖိမုၣ်လၢဒ့ၣ်သုတဘ့ၣ်န့ၣ်အိၣ်ဧါ, မ့ၢ်တဟ့ၣ်လီၤဘၣ်ဒီးခူဝ့ၢ်ကလီၤပှီၢ်ဒုးတၢ်ဒုး ဟ့ၣ်ဖိမုၣ်ဒီးဟ့ၣ်လီၤခူဝ့ၢ်ဒုး, မၤလၢဟ့ၣ်လီၤဖိမုၣ်ဃီသၢဒၣ်အံၤ. ဖဲန့ၣ်ဘျီဒီးကစီၤပၤန့ၣ် အဝဲတဲဘၣ်န့ၢ်ဝဲဒၣ်ဖါဒ့ၣ်သုတဘ့ၣ်န့ၣ်န့ၣ်, မ့မ့ၢ်ကန့ၣ်န့ၣ် ယကဟ့ၣ်လီၤနၤယဖိမုၣ်ဒၣ်ဝဲ, ဒုးဆိန့ၢ်ယၤတၢ်, နဒုးန့ၢ်ယၤ ပှၤတဒူၣ်အံၤမ့ၢ်နၢၤန့ၣ်န့ၣ်, ယကဟ့ၣ်လီၤနၤယဖိမုၣ် ယကဒုးတ့ဒုးဖျီနၤဒီးယဖိမုၣ်. ပှၢ်ဖဲန့ၣ်ဘျီဒီးဖါဒ့ၣ်သုန့ၣ် အဝဲသူၣ်ခုသးခုနၤနီၤ. ဒ့ၣ်သုတဘ့ၣ်န့ၣ် အဝဲသးခုဘျီဒီး အဝဲတဲန့ၢ်ကစီၤပၤန့ၣ်, အအံၤဒုးနတၢ်အၢၣ်လီၤဒီးနကစၢ်နီၤ ကစၢ်စီၤပၤ, အဝဲန့ၣ် လၢယပၢ်မဲာ်ညါ လၢနပှၤသုးမုၢ်သံၣ်ဘိမဲာ်ညါ လၢနနီၢ်ပၤမုၣ်မဲာ်ညါန့ၣ် ပှၤနၢ်ဟူကိးဂၤဒဲးလီၤ. ယဒုးန့ၢ်နၤပှၤသုးမုၢ်သံၣ်ဘိတဒူၣ်မ့ၢ်နၢၤဒုး နကဘၣ်ဒုးတ့ဒုးဖျီယၤဒီးနဖိမုၣ်နီၤ. ဒီးကစီၤပၤဒီးအဝဲတဲဘၣ်န့ၢ်ဝဲဒၣ်ဖါဒ့ၣ်သုတဘ့ၣ်န့ၣ်, အါ ဖါဒ့ၣ်သု, နဒုးန့ၢ်ယၤပှၤတဒူၣ်မ့ၢ်နၢၤဒုး ယကဒုးတ့ဒုးဖျီနၤဒီးယဖိမုၣ်သပှၢ်ကတၢၢ်လီၤ. ဒုးဆိန့ၢ်ယၤလၢ ပှၤတဒူၣ်အံၤဃီ. ပှၢ်ဖဲန့ၣ်ဘျီဒီးဖါဒ့ၣ်သုတဘ့ၣ်န့ၣ် အဝဲဖုလီၤဝဲဒၣ်လၢကစီၤပၤနူၢ်ကၠီၤမဲာ်ညါန့ၣ်, တုၤလၢဖါဒ့ၣ်သုတဘ့ၣ်န့ၣ် အဝဲဖုလီၤလၢကစီၤပၤနူၢ်ကၠီၤမဲာ်ညါလီၤန့ၣ်နီၤ, အဝဲလဲၤစံၣ်ဖုဖုဖုလီၤဒီး အဝဲလဲၤစံၣ်ဖုထီၣ်ဝဲဒၣ်လၢကစီၤပၤဝ့ၢ်ချၢန့ၣ်, အဝဲလဲၤစံၣ်ဖုထီၣ်ဝဲဒၣ်လၢကစီၤပၤဝ့ၢ်ချၢလီၤဒီး ကွၢ်ကၠိဝဲဒၣ်လၢအယံၤန့ၣ် ပှၤသုးမုၢ်သံၣ်ဘိတဒူၣ်န့ၣ်ဒုး ဟဲဂီၤလံနၤဧၢနီၤ. ဟဲဂီၤဝဲဒၣ်တထံၣ်န့ၣ်န့ၣ်ဒီး ဘီဒီးနးဒီးတၢ်စုကဝဲၤဒီဒူၣ်ဒီထၢ ဒီးဖဲန့ၣ်ဘျီဒုန့ၣ်ဒီး ဖါဒ့ၣ်သုတဘ့ၣ်န့ၣ် ကွၢ်ကၠိဝဲဒၣ်ပှၤသုးမုၢ်သံၣ်ဘိတဒူၣ်တုၤလၢကဟဲဝဲနုာ်လီၤဒုးဝဲဒၣ်ကစီၤပၤအခူဝ့ၢ်လီၤန့ၣ်နီၤ, ဖါဒ့ၣ်သုန့ၣ် အဝဲကိးထီၣ်ဝဲဒၣ်တထံၣ်န့ၣ်နီၤ. အဝဲကိးထီၣ်ဘျီဒီး ဟ့ၣ်ဒုးစူၤလီၤဝဲဒၣ်မူခိၣ်န့ၣ်, ဟ့ၣ်ဒုးစူၤလီၤဝဲဒၣ်မူခိၣ်န့ၣ်န့ၣ်နီၤ, ဟ့ၣ်ဒုးစူၤလီၤဝဲဒၣ်တီတီဖဲပှၤသုးမုၢ်သံၣ်ဘိတဒူၣ်န့ၣ် ဟဲဝဲဒၣ်အကျဲန့ၣ် ဒီးဖဲန့ၣ်တုၤလၢမူခိၣ်စူၤလီၤဒီး ကလံၤမုၢ်လီၤလီဖျးတၢ်တထံၣ်န့ၣ်န့ၣ်နီၤ, ပှၤသုးမုၢ်သံၣ်ဘိလၢကဟဲဝဲနုာ်လီၤဒုးဝဲဒၣ်ကစီၤပၤအခူဝ့ၢ်တဒူၣ်န့ၣ် ဟဲဝဲဒၣ်တသ့လၢၤဘၣ်နီၤ. မ့ၢ်ထံဒိၣ်လီၤဧါ ကလံၤမုၢ်လီၤဧါ အဝဲသ့ၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလီၤန့ၣ် ကသ့ၣ်အီၤဒီးသံလီဖျး ကလံၤမုၢ်လီၤ ဘၣ်ဒိဘၣ်ထံးဒီဒူၣ်နီၤ. နာ်သက့အီၤန့ၣ် ပမ့ၢ်ဘၣ်တဲန့ၣ် သုးတဒူၣ်န့ၣ်န့ၣ် အဝဲသ့ၣ်တဟ့ၣ်အစိဘၣ်နၤဧၢ, အဝဲသ့ၣ်ဂုာ်ကျဲးစၢးဟဲလီၤနၤ. ဒီးဖဲန့ၣ်ဘျီဒီးသုးသ့ၣ်ဟဲဟဲဟဲလီၤန့ၣ် နုာ်လီၤကတုၤလၢကစီၤပၤဝ့ၢ်ပူၤလီၤန့ၣ်နီၤ, ဖါဒ့ၣ်သုန့ၣ်ကွၢ်ဃီၤဝဲဒၣ် အံၤအံၤဒီးတၢ်အံၤ, သုးတဒူၣ်အံၤသုးရၤလ့ၣ်နၤ, သုးတဒူၣ်အဂံၢ်ဆူၣ်ဘါဆူၣ်ရၤလီၤ. တၢ်အံၤ ယကိးထီၣ်ယဟ့ၣ်ဒုးစူၤမူခိၣ် ယဟ့ၣ်ဒုးလီၤကလံၤမုၢ်လံမး ပှၤသုးတဒူၣ်အံၤတတူၢ်ဆူဒံးမုၢ်. ဒီးမ့မ့ၢ်လၢကစီၤပၤလၢပကတဲ အိၣ်ဒီးအခ့ဒီးပှၤပျဲၢ်ဘီၣ်လၢခူပူၤဝ့ၢ်ပူၤဟီန့ၣ်နီၤ, ကွၢ်ကၠိဝဲဒၣ်လၢယံၤန့ၣ် အံၤ ဒီးတၢ်အံၤမ့ၢ်ဒ့ၣ်သုတဘ့ၣ်ဒုးပှၤတဒူၣ်န့ၣ် ကနၢၤက့ၤယၤနၤ. လၢန့ၣ်ပှၤတဒူၣ်န့ၣ်ခီဒီးဟဲရုၢ်ရုၢ်လီၤနၤနီၤ, ပှၤသုးဖိမ့ၢ်သံလီၤစှၤနာ်က့သ့ၣ်န့ၣ် အဝဲသ့ၣ်ဟဲရုၢ်ရုၢ်လီၤ, တဟ့ၣ်ဆူဘၣ်. ဒီးမ့မ့ၢ်လၢဖါဒ့ၣ်သုဒီးအပၢ်န့ၣ်န့ၣ် ဖါဒ့ၣ်သုအပၢ်ဒီးကစီၤပၤန့ၣ် အိၣ်ဝဲဒၣ်လၢကစီၤပၤနူၢ်ပူၤကၠီပူၤန့ၣ် ကွၢ်ကၠိဝဲဒၣ်လၢယံၤလီၤ. တၢ်အံၤမ့ၢ်ပှၤသုးဖိတဒူၣ်န့ၣ် ဟဲလီၤနုာ်လီၤကတုၤလၢဝ့ၢ်ပူၤဆ့ယံၤလဲၣ်နီၤ. ဒီးဖါဒ့ၣ်သုတဘ့ၣ်န့ၣ်ဟီဒီးကွၢ်ဝဲဒၣ်တၢ်ဒုးတကဲထီၣ်လၢၤဘၣ်ဘျီန့ၣ်နီၤ, ဖါဒ့ၣ်သုန့ၣ် အဝဲလဲၤညိလီၤဝဲဒၣ်လၢထံကျိဖးဒိၣ်ပူၤန့ၣ် ဖါဒ့ၣ်သုတဘ့ၣ်န့ၣ် အဝဲလဲၤညိလီၤလၢထံကျိဖးဒိၣ်ပူၤလီၤန့ၣ်နီၤ, အဝဲလဲၤယူၤလီၤဝဲဒၣ်လၢထံကျိခံဒးန့ၣ် ပကတဲဖဲန့ၣ် အိၣ်ဝဲဒၣ်ဒီးဂုၢ်ပယိၤဖးဒိၣ်တဘိနၤနီၤ. ဒီးပကတဲဖါဒ့ၣ်သုတဘ့ၣ်န့ၣ် အဝဲလဲၤဃီၤဝဲဒၣ်လၢဂုၢ်ပယိၤဖးဒိၣ်ဘျီန့ၣ် ကလဲၤဃ့ဝဲဒၣ်ဂုၢ်ပယိၤဖးဒိၣ်တၢ်မၤစၢၤဒ်သိးလၢဂုၢ်ပယိၤဖးဒိၣ်န့ၣ် ကဒုးစၢၤအီၤတၢ်နၤဧၢ. ဒီးဖါဒ့ၣ်သုန့ၣ် အဝဲလဲၤတဲဘၣ်န့ၢ်ဝဲဒၣ်ဂုၢ်ပယိၤဖးဒိၣ်န့ၣ်, ဝ့ၢ်ဂုၢ်ပယိၤဖးဒိၣ်, ပှၤယလိၣ်ဘၣ်နတၢ်မၤစၢၤတခါနၤနီၤ. ဒီးဂုၢ်ပယိၤဖးဒိၣ်ဒီး အဝဲတဲန့ၢ်ဖါဒ့ၣ်သုန့ၣ်, ဒီးနလိၣ်ဘၣ်ဒီးတၢ်မနုၤလဲၣ် ဒ့ၣ်သုတဘ့ၣ်နၤအံၤ. တမ့ၢ်ဘၣ် အခဲအံၤဒုးစၢၤယၤတၢ်တထံၣ်နၤ. အခဲအံၤန့ၣ် ပှၤအၢပှၤသီတဒူၣ်န့ၣ် ကဟဲဝဲနုာ်လီၤဒုးဝဲဒၣ်ကစီၤပၤအခူဝ့ၢ်တဖျၢၣ်လီၤ. အဃိဒီးမၤစၢၤယၤတထံၣ် ယလိၣ်ဘၣ်နတၢ်မၤစၢၤသပှၢ်ကတၢၢ်လီၤ. ဒီးဂုၢ်ပယိၤတဘိန့ၣ် နာ်က့သ့ၣ်ဒီး တုၤလၢဒ့ၣ်သုတဘ့ၣ်န့ၣ် လဲၤဃ့အီၤတၢ်မၤစၢၤဘျီန့ၣ်နီၤ, အဝဲတဝံခိၣ်ဒိၣ်ခံဃၢက့ဘၣ်နၤ, အဝဲဟဲထီၣ်လၢထံကျိပူၤလီၤဒီးဖဲန့ၣ်န့ၣ်နီၤ, ဂုၢ်ပယိၤဖးဒိၣ်တဘိန့ၣ် အဝဲဟဲထီၣ်လၢထံကျိချၢလီၤဒီး အဝဲကွၢ်ဃီၤဝဲဒၣ်လၢတၢ်ဝၢ်ဘးခီန့ၣ် ထံၣ်ဝဲဒၣ်ပှၤသုးမုၢ်သံၣ်ဘိဟဲဂီၤတဒူၣ်နၤနီၤ. ပှၤသုးမုၢ်သံၣ်ဘိဟဲဂီၤတဒူၣ်န့ၣ် ဟဲကိးပသူကိးပလီၢ်ကၠီဒီးဘီၣ်ဒီးနး ကဟဲကျီသံမၤသံတၢ်နၤဧၢ. ဒီးဖဲန့ၣ်ဘျီဒီး ဒ့ၣ်သုတဘ့ၣ်န့ၣ် အဝဲတဲဘၣ်န့ၢ်ဝဲဒၣ် ဂုၢ်ပယိၤတဘိန့ၣ်, ဂုၢ်ပယိၤ, ပှၤတဒူၣ်အံၤလီၤ မၤသံန့ၢ်က့ၤယၤတထံၣ်နီၤ. ဒီးဖဲန့ၣ်ဘျီတုၤန့ၣ်ဒီး ဂုၢ်ပယိၤတဘိန့ၣ် အဝဲဝဲနုာ်လီၤလူၤအ့ၣ်ဒုးဝဲဒၣ်ပှၤသုးမုၢ်သံၣ်ဘိလၢကဟဲဝဲနုာ်လီၤဒုးဝဲဒၣ်ကစီၤပၤအခူဝ့ၢ်တဒူၣ်န့ၣ်န့ၣ်, ဒီးတုၤလၢဂုၢ်ပယိၤဖးဒိၣ်တဘိန့ၣ် အဝဲဝဲနုာ်လီၤအ့ၣ်လူၤမၤသံက့ၤဝဲဒၣ်ပှၤသုးမုၢ်သံၣ်ဘိတဒူၣ်န့ၣ် အါအါဂီၢ်ဂီၢ်ဘျီန့ၣ်နီၤ, ပှၤသုးဖိတဒူၣ်န့ၣ်တဲလီၤသး, ဂုၤခံ ဂုၤခံအီၤ, ဂုၤပယိၤဖးဒိၣ်တဘိဒုးပမၤတနၢၤလၢၤဘၣ်, ခဲအံၤဒုးပကဘၣ်ဂုၤက့ၤပခံလီၤ. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ်နီၤ, ပှၤသုးမုၢ်သံၣ်ဘိလၢကဟဲဝဲနုာ်လီၤဒုးဝဲဒၣ်ကစီၤပၤအခူဝ့ၢ်တဒူၣ်န့ၣ်ဒီး အသုသ့ၣ်န့ၣ် ဒုးဝဲဒၣ်ဂုၢ်ပယိၤတဘိန့ၣ် တနၢၤလၢၤဘၣ်လီၤန့ၣ်, အသုသ့ၣ်ဂုၤက့ၤခံလီၤဒီး က့ၤက့ၤဝဲဒၣ်လၢအသုသ့ၣ်အထံအကီၢ်တၢ်လီၢ်တၢ်ကျဲန့ၣ်လီၤနီၤ. ပှၤ ဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ်နီၤ, ဖါတံၢ်သုးတဘ့ၣ်န့ၣ် အဝဲစံးဘျုးစံးဖှိၣ်က့ၤဝဲဒၣ်ဂုၢ်ပယိၤဖးဒိၣ်တဘိန့ၣ်လၢအတၢ်မၤစၢၤအီၤနၤဧၢနီၤ. ဒီးဖဲန့ၣ်ဘျီဒီး ဖါတံၢ်သုးတဘ့ၣ်န့ၣ် တုၤလၢပကတဲဖဲန့ၣ်ဘျီန့ၣ် အဝဲဟဲက့ၤက့ၤဝဲဒၣ်လၢကစီၤပၤအအိၣ်နၤ. အဝဲဟဲက့ၤလၢကစီၤပၤအအိၣ်လီၤဒီး အဝဲတဲဘၣ်န့ၢ်ကစီၤပၤန့ၣ်, ကစၢ်စီၤပၤ, နထံၣ်ဧါ, အဝဲဒုး ယပာ်ဖျါထီၣ်ယတၢ်စိတၢ်ကမီၤ ယတၢ်သ့ယတၢ်ဘၣ်လၢ ယဒုးပျးနၤပှၤတဒူၣ်အံၤန့ၣ် အက့ၤအစိလၢကၠီလံ, အဝဲဒုးတဟဲဝဲနုာ်လီၤဒုးနခူနဝ့ၢ်နတၢ်လီၢ်တၢ်ကျဲလၢၤဘၣ်. ဒီးကစီၤပၤနာ်က့ၤသ့ၣ်ဒီး အဝဲကွၢ်ဝဲဒၣ် အ့ၣ်နီၤနီၤ ဒ်သုတဘ့ၣ် အတၢ်စိတၢ်ကမီၤ အတၢ်သ့တၢ်ဘၣ်အိၣ်ကနးမုၢ် နာ်က့ၤအီၤဒုးမၤတဘၣ်လၢၤဘၣ်နၤ, တၢ်တဝီညါဒုးအၢၣ်လီၤပာ်ဘၣ်ဒ်သုတဘ့ၣ်လၢ ဒုးန့ၢ်ယၤပှၤတဒူၣ်အံၤမ့ၢ်နၢၤဒုး စၢၤယထံယကီၢ်တၢ်တဘျီညါမ့ၢ်န့ၢ်အီၤန့ၣ် ယကဘၣ်ဒုးတ့ဒုးဖျီဒီးယဖိမုၣ်အဃိသတးဒီး ခဲန့ၣ်ဒုးမၤတဘၣ်လၢၤဘၣ်. ယကဘၣ်ဒုးတ့ဒုးဖျီက့ၤဝဲဒၣ် ယဖိမုၣ်ဒီးဒ်သုတဘ့ၣ်လီၤ. ဒီးဖဲန့ၣ်ဘျီဒီး ကစီၤပၤန့ၣ် အဝဲတဲဘၣ်န့ၢ်ဝဲဒၣ်ဖိမုၣ်န့ၣ်, ဖိမုၣ် အဝဲဒုးဒ်ပာ်တၢ်အၢၣ်လီၤအိၣ်ဝဲဒၣ်ဒီး ဒ်သုတဘ့ၣ်အသိးဒုး ခဲန့ၣ်ဒုး ပၢ်ဒုးကဘၣ်ဒုးတ့ဒုးဖျီနၤဒီးဒ်သုတဘ့ၣ်လီၤ. ဒီးကစီၤပၤနာ်က့ၤသ့ၣ်ဒီး တၢ်ကွၢ်ဒီးအဖိမုၣ်အိၣ်တဂၤက့လဲၣ်နီၤ. ဖိမုၣ်ဒီးအိၣ်တဂၤ ဘၣ်ဒုးတ့ဒုးဖျီဒီးဒ်သုတဘ့ၣ်ဒီး ဒုးတ့ဒုးဖျီတကဲဘၣ်နာ်က့ၤသ့ၣ်မၤတဘၣ်နီၤ. တၢ်အၢၣ်လီၤပာ်ဘၣ်လၢ ဒ်သုတဘ့ၣ်ဒုးန့ၢ်အီၤ တၢ်မ့ၢ်နၢၤဒီးကဘၣ်ဒုးတ့ဒုးဖျီဒီး ဒ်သုတဘ့ၣ်အဃိသတးန့ၣ်ဒီး ကဘၣ်ဒုးတ့ဒုးဖျီလီၤ. ဒီးဖဲန့ၣ်ဘျီဒီး စီၤပၤဖိမုၣ်အီၤဒီး ကွၢ်ဃီၤဝဲဒၣ်လၢဒၣ်ဒီး အ့ဒီး ယၤတဂၤယကဲလၢကစီၤပၤဖိမုၣ်ညါ ယဘၣ်ဒုးတ့ဒုးဖျီယသးဒီးဒ်သုလီၤ. နာ်က့ၤဟီဒီး ပာ်တၢ်အၢၣ်လီၤ ပာ်တၢ်ဘၣ်သးဒုးဒီးမၤတဘၣ်ဘၣ်နီၤ. အဝဲတဲန့ၢ်ပၢ်န့ၣ် ကွၢ်လၢပၢ်လီၤ, ပၢ်မ့ၢ်ဒုးတ့ဒုးဖျီယၤဒီးဒ်သုတဘ့ၣ်ဒီးယဘၣ်ဖျီဝဲန့ၣ်. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ်န့ၣ် ကစီၤပၤန့ၣ်နီၤ အဝဲဘိးဘၣ်သ့ၣ်ညါလီၤဝဲဒၣ်လၢအထံလီၢ်ကီၢ်ပူၤန့ၣ် ကဒုးတ့ဒုးဖျီဝဲဒၣ်အဖိမုၣ်ဒီးဒ်သုတဘ့ၣ်လီၤနီၤ. ဒ်သုတဘ့ၣ်န့ၣ် တမ့ၢ်ဒ်သုလၢမုၢ်ဆ့ၣ်မုၢ်ဂီၤဘၣ်, အကဲဝဲဒၣ်ဒ်သုတဘ့ၣ်လၢအသူအပူၤအိၣ်ဒီးအတၢ်သ့တၢ်ဘၣ်, မ့ၢ်ဒ်သုတဘ့ၣ်လၢအဒုးန့ၢ်တၢ်လၢထံကီၢ်ဒီးကလုာ်အဂီၢ် တြီဆၢက့ၤဝဲဒၣ်ဒုၣ်ဒါလၢသုတဟဲနုာ်လီၤဒုးထံကီၢ်အဂီၢ်တဂ့ၤအဃိန့ၣ်နီၤ ကစီၤပၤန့ၣ် ဒုးတ့ဒုးဖျီက့ၤဝဲဒၣ် အဖိမုၣ်ဒီးဒ်သုတဘ့ၣ်နီၤ. ဒီးဖဲန့ၣ်ဘျီဒီး တုၤလၢထံဖိကီၢ်ဖိသ့ၣ်တဖၣ်န့ၣ် နၢ်ဟူလီၤဝဲဒၣ်လၢကစီၤပၤတဂၤ ကဒုးတ့ဒုးဖျီဒီးအဖိမုၣ်ဒီးဒ်သုတဘ့ၣ်နီၤနီၤ. တၢ်ဒီးဒ်သုတဘ့ၣ်ဒီးဒ်သုဖဲလဲၣ်နၤ. ဒီးဖဲန့ၣ်ဘျီဒီး ပှၤထံဖိကီၢ်ဖိအါဒံအါဂၤန့ၣ် လီၤကမၢကမၣ်နၤ. မ့မ့ၢ်လၢဖါတံၢ်သုတဘ့ၣ်န့ၣ်ခီန့ၣ်နီၤ အဝဲအိၣ်ဝဲဒၣ်လၢကစီၤပၤနူၢ်ကၠီၤကိၣ်န့ၣ် အိၣ်ဝဲဒၣ်လၢဒၢးတဖျၢၣ်အပူၤဒီးကစီၤပၤအဖိမုၣ်နၤ. အဝဲအိၣ်ဝဲဒၣ်လၢဒၢးတဖျၢၣ်အပူၤဒီးကစီၤပၤအဖိမုၣ်ဘျီဒုန့ၣ်ဒီး ကစီၤပၤဖိမုၣ်န့ၣ်ဆိကမိၣ်တၢ်နီၤ ကွၢ်လီၤဝဲဒၣ်ဒီးဒ်သုတဘ့ၣ်, အ့ တၢ်ကဘၣ်ဒုးတ့ဒုးဖျီသးဒီးဒ်သုတဘ့ၣ်မး. ဒီးဖါတံၢ်သုတဘ့ၣ်န့ၣ်ဟီဒီး ကွၢ်လီၤဝဲဒၣ်စီၤပၤဖိမုၣ်မဲာ်န့ၣ်, ဒီးဖါတံၢ်သုန့ၣ်သ့ၣ်ညါဝဲနီၤ, စီၤပၤဖိမုၣ်န့ၣ် အမဲာ်တမုာ်ဘၣ်, သူၣ်တဖှံသးတညီဘၣ်. ဒီးဖဲန့ၣ်ဘျီဒီး ဖါတံၢ်သုန့ၣ် အဝဲစံးဝဲဒၣ်စီၤပၤဖိမုၣ်န့ၣ်, ဒီး ဒ့မုၣ်နဘၣ်တၢ်မနုၤလဲၣ်, နမဲာ်တမုာ် နသူၣ်ဘၣ်ဖှီၣ်သးဘၣ်ဖှီၣ်ညီတဘၢခီၣ်နၤတဂၤ, မ့ၢ်နဘၣ်ဒီးတၢ်မနုၤလဲၣ်, နတဲပျးဘၣ်ကၠီတထံၣ်မး. ဒီးစီၤပၤဖိမုၣ်အီၤဒီး အဝဲတဲန့ၢ်ဝဲဒၣ်ဖါတံၢ်သုတဘ့ၣ်န့ၣ်, ဒီးဒ့သုဧၢ, နသ့ၣ်ညါလီၤဒီး ယကဲလၢစီၤပၤဖိမုၣ်, ယကဲလၢပှၤခူပှၤကညီ, ယဘၣ်ဒုးတ့ဒုးဖျီယသးဒီးနၤလၢနမ့ၢ်ဒ့သုန့ၣ် တမ့ၢ်ပှၤခူပှၤကညီဒီး နတဆိကမိၣ်တၢ်လၢယဂီၢ်ယၤ. အအံၤဒီးယန့ၢ်လီၤသးဒီးနၤမ့ၢ်ဝံၤန့ၣ် ထံဖိကီၢ်ဖိပှၤကညီပှၤခူပှၤကမျၢၢ်သ့ၣ်တဖၣ် ကတဲဆူးတဲဆါကအီၣ်ကူအီၣ်ကီၢ်ယၤလီၤ. လၢယကဲကစီၤပၤဖိမုၣ် ယဒုးတ့ဒုးဖျီယသးဒီးဒ့သုအံၤ. အဃိန့ၣ် ယမ့ၢ်ဘၣ်ဆိကမိၣ်တၢ်တခါဒုး ယခိၣ်သၣ်ဃံဆါတပှၢ်လီၤ, ယသးဘၣ်ဖှီၣ်ဒိၣ်မး. ဒီးဖါတံၢ်သုတဘ့ၣ်န့ၣ်ခီဒီး အဝဲတဲန့ၢ်စီၤပၤဖိမုၣ်န့ၣ်, ဒီးဒ့မုၣ်နသးဘၣ်ဖှီၣ်လၢ နကဘၣ်ဒုးတ့ဒုးဖျီနသးဒီးယၤသပှၢ်ကတၢၢ်လၢ်. ဒီးစီၤပၤဖိမုၣ်အီၤဒီးတဲန့ၢ်ဒ့သုတဘ့ၣ်န့ၣ် ပှၢ်တၢၢ်လီၤကၠီ, ယၤဒုးယသးဘၣ်ဖှီၣ်ပှၢ်တၢၢ်လၢယကဘၣ်ဒုးတ့ဒုးဖျီသးဒီးနၤဒီး ပှၤနတမ့ၢ်ပှၤခူပှၤကညီဘၣ်ညါ ယသးဘၣ်ဖှီၣ်တပှၢ်. ဒီးဖဲန့ၣ်ဘျီဒီး စီၤပၤဖိမုၣ်အီၤဒီးကွၢ်ဒီးဝဲဒၣ်လၢ ဒ့သုတဘ့ၣ်ဒီးအတၢ်သ့တၢ်ဘၣ်ဒီးအိၣ် အတၢ်ဂ့ၤတၢ်ဝါဒီးအိၣ်, တၢ်မ့ၢ်ခီန့ၣ်တမံၤလၢတမ့ၢ်ပှၤခူပှၤကညီဘၣ်. ဖဲန့ၣ်တဘျီဃီဃီန့ၣ် ဖါတ့ၢ်သုတဘ့ၣ်န့ၣ် အဝဲတဲဘၣ်န့ၢ်ဝဲဒၣ်စီၤပၤဖိမုၣ်န့ၣ်, ဒ့မုၣ်, နမ့ၢ်တဘၣ်သးဒုးတ့ဒုးဖျီနသးဒီး ကၠီဘၣ်ဆိ ဘၣ်တၢ်နီတမံၤဘၣ်. ဖဲန့ၣ်ဘျီန့ၣ် ဒ့သုတဘ့ၣ်န့ၣ် အဝဲဖုထီၣ်ဝဲဒၣ်လၢစီၤပၤဖိမုၣ်အပဲတြီပိာ်အချၢလီၤဒီး အဝဲဖုသံလီၤအသးလၢပကတဲစီၤပၤဖိမုၣ်အနူၢ်ကၠီၤအတြဲၤချၢန့ၣ်, ဒီးဒ့သုတဘ့ၣ်န့ၣ် အဝဲလီၤတဲာ်လီၤဒီးဘၣ်ဝဲဒၣ်တီတီဖဲလၢၢ်တဖျၢၣ်အခိၣ်နီၤ. ဒီးဒ့သုတဘ့ၣ်န့ၣ် လီၤတဲာ်ဝဲဒၣ်ဘၣ်တီတီဖဲလၢၢ်ဖးဒိၣ်တဖျၢၣ်န့ၣ်အဖီခိၣ်ဘျီန့ၣ် ဒ့သုတဘ့ၣ်န့ၣ်သံအိၣ်တီၢ်ထီၣ်ဝဲဒၣ်ဖဲလၢၢ်ဖးဒိၣ်တဖျၢၣ်န့ၣ်အဖီခိၣ်န့ၣ်, ဒီးစီၤပၤဖိမုၣ်ခီဒီးတုၤလၢထံၣ်လီၤဝဲဒၣ်ဒ့သုတဘ့ၣ်ဖုသံလီၤသးဘျီန့ၣ်နီၤ, စီၤပၤဖိမုၣ်န့ၣ် အဝဲကိးပသူလီၤလီၤဒီး အဝဲတဲဘၣ်န့ၢ်ဝဲဒၣ်ဒ့သုတဘ့ၣ်န့ၣ်, အ့ ကၠီ နဖုသံလီၤနသးဘၣ်မနုၤလဲၣ်နီၤ. စီၤပၤဖိမုၣ်န့ၣ် အဝဲစံၣ်လီၤကရီလီၤဒီးလဲၤဝဲဒၣ်လၢဟီၣ်ခိၣ်ဖျၢၣ်လိၤန့ၣ်, အဝဲစံၣ်လီၤကရီလဲၤဝဲဒၣ်လၢဟီၣ်ခိၣ်ဖျၢၣ်လိၤဘျီန့ၣ်နီၤ, အဝဲလဲၤစံၣ်လီၤလၢဟီၣ်ခိၣ်လိၤလီၤဒီးလဲၤကွၢ်ဝဲဒၣ်ဒ့သုတဘ့ၣ်န့ၣ် အတၢ်ဖုသံလီၤသးန့ၣ်, လီၤတဲာ်ဝဲဒၣ်အသံန့ၣ် ဘၣ်ဝဲဒၣ်တီတီဖဲလၢၢ်ဖးဒိၣ်တဖျၢၣ်န့ၣ်အဖီခိၣ်န့ၣ်, ဖဲန့ၣ်ဘျီဒီးဒ့သုတဘ့ၣ်န့ၣ် အိၣ်ဝဲဒၣ်ပျၢ်ကတၢၢ်လၢလၢၢ်ဖးဒိၣ်တဖျၢၣ်န့ၣ်အဖီခိၣ်န့ၣ် စီၤပၤဖိမုၣ်န့ၣ်ကွၢ်ဝဲဒၣ်ဒီးဒ့သုတဘ့ၣ်န့ၣ်ဘျီဒီး အဝဲဟီၣ်ဟီၣ်ဟီၣ်ဘျီဒီး အဝဲတဲဘၣ်န့ၢ်ဝဲဒၣ်ဒ့သုတဘ့ၣ်န့ၣ်, အ့ ကၠီဒ့သုဧၢ, ဘၣ်လဲၣ် နဘၣ်ဖုသံလီၤနသးလၢလၢၢ်တဖျၢၣ်အဖီခိၣ်အံၤ, နၤအံၤနတၢ်ဂ့ၤတၢ်ဝါအိၣ်လၢနထံနကီၢ်အဂီၢ်န့ၣ် နမၤဂ့ၤကတၢၢ်, တမ့ၢ်လၢယတဘၣ်သးဒုးတ့ဒုးဖျီသးနၤဘၣ်တမ့ၢ်ဘၣ်, ယဘၣ်သးဒုးတ့ဒုးဖျီသးဒီးနၤ, ဘၣ်မနုၤဃိလၢနဘၣ်ဖုသံလီၤနသးလဲၣ်နီၤ. ဒီးပမ့ၢ်ဘၣ်တဲန့ၣ် စီၤပၤဖိမုၣ်အီၤန့ၣ် ဝဲအဲၣ်ဘၣ်ဖါဒ့သုတဘ့ၣ်န့ၣ်က့, နာ်က့အီၤန့ၣ် လၢအဝဲတၢ်ဆိကမိၣ်ပူၤဟီဒီး အဝဲကွၢ်ဝဲဒၣ်ဒီးအကီၢ်သူၣ်ကီၢ်သးလၢကဘၣ်ဒုးတ့ဒုးဖျီသးဒီးဒ့သုတဘ့ၣ်, ကွၢ်ဒီးဝဲဒၣ်လၢဒ့သုတဘ့ၣ်ဟီဒီးအတၢ်ဂ့ၤတၢ်ဝါအိၣ်အကဲဘျုးကဲဖှိၣ်လၢထံကီၢ်အဂီၢ်ယ့ၤ. ဒီးဖဲန့ၣ်ဘျီဒီးစီၤပၤဖိမုၣ်န့ၣ် အဝဲဟီၣ်ဟီၣ်ဝဲဒၣ်ဖဲဒ့သုတဘ့ၣ်န့ၣ်အကပၤန့ၣ် စီၤပၤဖိမုၣ်န့ၣ် အဝဲဟီၣ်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 မဲာ်ထံလီၤလီၤန့ၣ်နီၤ, အဝဲအမဲာ်ထံန့ၣ် လီၤကၠီၤဘၣ်ဝဲဒၣ်တီတီဒ့သုတဘ့ၣ်န့ၣ်အပျိခိၣ်န့ၣ်, ဒီးတုၤလၢစီၤပၤဖိမုၣ်န့ၣ် အမဲာ်ထံန့ၣ် အလီၤကၠီၤဒီးဘၣ်ဝဲဒၣ်ဒ့သုတဘ့ၣ်န့ၣ်အပျိခိၣ်ဘျီန့ၣ်နီၤ, ပမ့ၢ်ဘၣ်တဲဖါဒ့သုန့ၣ် တုၤလၢပကတဲအဝဲသံဝဲဒၣ်ဖဲလၢၢ်တဖျၢၣ်န့ၣ်အဖီခိၣ်န့ၣ်, ဒီးစီၤပၤဖိမုၣ်န့ၣ် မဲာ်ထံလီၤကၠီၤဒီးဘၣ်ဝဲဒၣ်ဒ့သုတဘ့ၣ်န့ၣ်အပျိခိၣ်ဘျီဒီး ဖါဒ့သုန့ၣ် အဝဲဟဲက့ၤကဲထီၣ်ကဒါက့ၤဝဲဒၣ်လၢပှၤကညီနၤ. ဒီးတုၤလၢဖါဒ့သုတဘ့ၣ်န့ၣ် အဝဲဟဲက့ၤကဲလီၤဒၣ်လၢပှၤကညီလီၤန့ၣ်နီၤ, အဝဲသမူထီၣ်က့ၤနၤဧၢ, အဝဲဂဲၤဆၢထၢၣ်သမူထီၣ်က့ၤဒီးကဲထီၣ်က့ၤဝဲဒၣ်လၢပှၤကညီတဂၤန့ၣ်နီၤ, ကဲထီၣ်ဝဲဒၣ်ပိာ်ခွါဖိတဂၤလၢဒိၣ်တၢ်ဂ့ၤဂ့ၤဝါဝါညၣ်ဝါဝါ မဲာ်တူၢ်ဆူၣ်သူသူဒိၣ်တၢ်ဂ့ၤမးနီၤ. ဒီးဖဲန့ၣ်ဘျီဒုန့ၣ်ဒီး စီၤပၤဖိမုၣ်န့ၣ် တုၤလၢထံၣ်လီၤဝဲဒၣ်ဒ့သုတဘ့ၣ်ဒီး တၢ်ဟဲက့ၤကဲလီၤလၢပှၤကညီလီၤန့ၣ် စီၤပၤဖိမုၣ်န့ၣ် အဝဲဖုးဘၣ်သးနၤ, အဝဲဖုးဘၣ်သးလီၤဒီး အဝဲစံးဝဲဒၣ်ဖါဒ့သုတဘ့ၣ်န့ၣ်, အ့ ကၠီ, နဟဲက့ၤကဲထီၣ်ကဒါက့ၤလၢပှၤကညီ ဒီးဖါဒ့သုတဘ့ၣ်န့ၣ်ကီဒီး အဝဲတဲဘၣ်န့ၢ်ဝဲဒၣ်စီၤပၤဖိမုၣ်န့ၣ်, မ့ၢ်ဒ့မုၣ် ကၠီဟဲက့ၤကဲထီၣ်က့ၤလၢပှၤကညီလံ, ကၠီဘၣ်စံးဘျုးနၤတဆံးဘၣ်. ကၠီဝဲဒၣ်အံၤန့ၣ် ကၠီဘၣ်တၢ်ဆိၣ်ဃီၣ်အဃိသတးဒီး ကၠီဘၣ်ကဲဒ့သုလီၤ. အခဲအံၤခီဖျိလၢကၠီသံက့ၤဝဲဒၣ်လၢဒ့သုတဘ့ၣ်န့ၣ် အတၢ်အိၣ်မူအဃိသတးန့ၣ်နီၤ ကၠီပူၤဖျဲးထီၣ်က့ၤလၢဒ့သုတၢ်အိၣ်မူလံ. အခဲအံၤကၠီဟဲက့ၤကဲထီၣ်ဘၣ်က့ၤလၢပှၤကညီလံ, ခီဖျိလၢကၠီသံဒီးနမဲာ်ထံန့ၣ်လီၤဘၣ်လၢကၠီဘ့ၣ်ခိၣ်အဃိသတးဒီး ကၠီကဲထီၣ်ဘၣ်ကဒါက့ၤလၢပှၤကညီလံ. ဖဲန့ၣ်ဘျီဒီးစီၤပၤဖိမုၣ်န့ၣ် အဝဲသူၣ်ခုသးခု ဖါဒ့သုအီၤဒီး အဝဲသူၣ်ခုသးခုနၤနီၤ, ခီဖျိလၢအဝဲဟဲက့ၤကဲထီၣ်ဘၣ်က့ၤဝဲဒၣ်ပှၤကညီ ဒီးဖဲန့ၣ်ဘျီဒီးစီၤပၤဖိမုၣ်န့ၣ် အဝဲတဲဘၣ်န့ၢ်ဝဲဒၣ်ဖါဒ့သုန့ၣ်, ကၠီ, မ့မ့ၢ်ကန့ၣ်ဒုးက့ၤက့ၤလၢယပၢ်အိၣ်အီၤ, ယကက့ၤတဲပျးဘၣ်ယပၢ်လၢ နဟဲက့ၤကဲထီၣ်က့ၤပှၤကညီလံ. ဒီးဖဲန့ၣ်ဘျီဒီးစီၤပၤဖိမုၣ်န့ၣ် အဝဲက့ၤထီၣ်စံၣ်တွံၢ်ဝဲဒၣ်ဖါဒ့သုန့ၣ်လၢနူၢ်ပူၤကၠီၤပူၤလီၤဒီးက့ၤတွံၢ်ဝဲဒၣ်လၢအပၢ်မဲာ်ညါန့ၣ်, အဝဲက့ၤကိးဝဲဒၣ်ဖါဒ့သုန့ၣ်လၢအပၢ်မဲာ်ညါလီၤန့ၣ်နီၤ. ဖဲန့ၣ်ဘျီဒီးစီၤပၤဒီးကွၢ်ဝဲဒၣ်အဖိမုၣ်တဂၤဒီး ဟဲက့ၤကိးဒီးလၢပှၤပိာ်ခွါမတဂၤလဲၣ်နၤ. ဒီးဖဲန့ၣ်ဘျီဒီးစီၤပၤဖိမုၣ်န့ၣ် အဝဲက့ၤတဲဘၣ်န့ၢ်ဝဲဒၣ်အပၢ်န့ၣ်, ပၢ်, အအံၤ, ပိာ်ခွါတဂၤလၢဖါဒ့သုတဘ့ၣ်န့ၣ် နကဒုးတ့ဒုးဖျီဒီးယၤန့ၣ် အဟဲက့ၤကဲထီၣ်က့ၤလၢပှၤကညီလံ, အခဲန့ၣ် ယဟဲက့ၤကိးပၠးနၤ. ဟ့ၣ်ဒီးစီၤပၤဒီးကွၢ်ဒီးဝဲဒၣ်ဒီးဒ့သုတဘ့ၣ်ဒီး အဝဲဟဲက့ၤကဲထီၣ်ဒီးလၢပှၤကညီဒီးကလဲၣ်နၤ. ဒီးစီၤပၤန့ၣ် အဝဲစံးဝဲဒၣ်အဖိမုၣ်န့ၣ်, ဒီးဖိမုၣ်, ဒ့သုတဘ့ၣ်ဒီး အဝဲဟဲက့ၤကဲထီၣ်ဒီးလၢပှၤကညီကလဲၣ်. ဒီးစီၤပၤဖိမုၣ်အီၤဒီး အဝဲတဲဘၣ်န့ၢ်ဝဲဒၣ်အပၢ်န့ၣ်, ပၢ်တၢ်ဒုးတၢ်ဆိၣ်ဂ့ၤဆိၣ်ဝါလီၤ. ဒ့သုတဘ့ၣ်န့ၣ် အဝဲဖုသံလီၤသးလၢဟီၣ်ခိၣ်ဖျၢၣ်လိၤဒီး ယလဲၤယဟီၣ်ဟီၣ်ဟီၣ် ယမဲာ်ထံလီၤဒီးဘၣ်လၢအဘ့ၣ်ခိၣ်ဒီး အဝဲဟဲက့ၤကဲထီၣ်က့ၤလၢပှၤကညီလံ. ဖဲန့ၣ်ဘျီဒီးစီၤပၤဒီးအဖိမုၣ်ဒီးနီၢ်ပၤမုၣ်န့ၣ်နီၤ ထံၣ်ဘၣ်ဝဲဒၣ်လၢဖါဒ့သုးန့ၣ် ဟဲက့ၤကဲထီၣ်ကဒါက့ၤလၢပှၤခူပှၤကညီလီၤဒီး စီၤပၤန့ၣ်သူၣ်ခုသးခုနၤနီၤ, မ့ၢ်တၢ်တဝီညါဒီး န့ၢ်ဘၣ်က့ၤအမၤလၢပှၤကညီလံနီၤ, တမ့ၢ်လၢဖါဒ့သုးလၢၤဘၣ်နီၤ. ဖါဒ့သုးတဘ့ၣ်ဟဲက့ၤကဲထီၣ်က့ၤလၢပှၤခူပှၤကညီလီၤဒီး စီၤပၤဒီးနီၢ်ပၤမုၣ် စီၤပၤဖိမုၣ်န့ၣ် သူၣ်ခုသးခုနၤ, ဒီးဖဲန့ၣ်ဘျီန့ၣ် မ့မ့ၢ်လၢအဝဲဒၣ်ဖါဒ့သုးအပၢ်နာ်က့ၤသ့ၣ်န့ၣ် တုၤလၢထံၣ်လီၤဝဲဒၣ်အဖိခွါဖါဒ့သုးတဘ့ၣ်ဒီးကဲထီၣ်က့ၤလၢပှၤခူပှၤကညီလီၤန့ၣ်နီၤ, ဖါဒ့သုးအပၢ်န့ၣ် တဲဘၣ်န့ၢ်ဝဲဒၣ်အဖိခွါဖါဒ့သုးန့ၣ်, အံၤ ဖိခွါ, တၢ်အံၤဒီးပၢ်ကွၢ်လုၢ်ဒိၣ်လီၤနၤနံၣ်တစှၤနံၣ်တစှၤလါလံဘၣ်နီၤ, နဟဲက့ၤကဲထီၣ်က့ၤလၢပှၤခူပှၤကညီဒီး ပၢ်သူၣ်ခုသးခုဖးဒိၣ်နတၢ်အံၤဒုး, နမိၢ်မ့ၢ်ထံၣ်ဒုးနမိၢ်ကသးခုလီၤဖိခွါ. ဒီးဖဲန့ၣ်ဘျီဒီးဖါဒ့သုးအီၤန့ၣ် အဝဲတဲဘၣ်န့ၢ်ဝဲဒၣ်အပၢ်န့ၣ်, ပၢ်ဧၢ, သုတဘၣ်လိၣ်ဆိကမိၣ်လၢယတကဲထီၣ်ပှၤခူပှၤကညီလၢၤဘၣ်တဂ့ၤ. ယၤအံၤန့ၣ် ယဟဲက့ၤကဲထီၣ်ပှၤခူပှၤကညီသ့လံ. အခဲဒုးမိၢ်မိၢ်မ့ၢ်ထံၣ်ဘၣ်ယၤလၢ ယဟဲက့ၤကဲထီၣ်က့ၤပှၤကညီဒုးမိၢ်မိၢ်ကသးခုဖးဒိၣ်လီၤ. အခဲဒုးပကက့ၤလၢမိၢ်မိၢ်, ပကက့ၤကိးမိၢ်မိၢ်ဘျီန့ၣ်နီၤ ပကဟဲက့ၤလၢပတၢ်တ့တၢ်ဖျီလၢကစီၤပၤနူၢ်ကၠီ. ဒီးဖဲန့ၣ်ဘျီဒီး ဖါဒ့သုးဒီးအပၢ်န့ၣ်နီၤ ကိးထီၣ်လိာ်သးလီၤဒီး အသုသ့ၣ်ဒီဖိပၢ်ခံဂၤန့ၣ် က့ၤဝဲဒၣ်လၢဟံၣ်လၢဃီန့ၣ်, အသုသ့ၣ်က့ၤလၢဟံၣ်လၢဃီလီၤန့ၣ်နီၤ ဖဲန့ၣ်ဘျီဒီး မ့မ့ၢ်လၢနီၢ်သ့ၣ်ဃံၣ်အီၤန့ၣ် အိၣ်လၢဟံၣ်အီၤဒီးအိၣ်ခိးကွၢ်လၢ်ဝဲဒၣ် ပကတဲ အဖိခွါဖါဒ့သုးတဘ့ၣ်ဒီးအဝၤခိၣ်န့ၣ်, တၢ်အံၤဒီး ယဖိခွါဖါဒ့သုးတဘ့ၣ်ဒီး အပၢ်ဒီဖိပၢ်ခံဂၤ ပိာ်အသးခံဒီးလဲၤလၢကစီၤပၤနူၢ်ကၠီတဘျုးနံၤတဘျုးသီလံ တဟဲက့ၤပၢၢ်ထီၣ်ဒံး, မ့ၢ်အလဲၤတုၤက့ၤတုၤထီၣ်ဖဲလဲၣ်နၤ. အိၣ်ခိးအိၣ်ခိးအိၣ်ခိးဝဲဒၣ်ဘျီဒီး ဖဲန့ၣ်ဘျီန့ၣ်နီၤ နီၢ်သ့ၣ်ဃံၣ်ဒီးအိၣ်ဝဲဒၣ်လၢဟံၣ်န့ၣ် ကွၢ်စိလီၤဝဲဒၣ်လၢကျဲပူၤလီၤန့ၣ် ထံၣ်ကၠိဝဲဒၣ်လၢအဝၤန့ၣ် ဟဲက့ၤဒီးပှၤပိာ်ခွါဖိတဂၤနၤဧၢ. အဝၤန့ၣ်ဟဲက့ၤဒီးပှၤပိာ်ခွါဖိတဂၤဘျီဒီး ဖဲန့ၣ်ဘျီဒုန့ၣ်န့ၣ်နီၤ အဝဲဒၣ် အဝဲကွၢ်စိလီၤဒီးဆိကမိၣ်ဝဲဒၣ်မ့ၢ်အဝၤတဂၤ ဟဲက့ၤကိးဒီးမတၤတဂၤပိာ်ခွါလဲၣ်. တုၤလၢ ဖါဒ့သုးန့ၣ် အဝဲဟဲက့ၤဒီးအပၢ်ဟဲက့ၤတုၤလၢဟံၣ်လီၤန့ၣ်နီၤ ဖဲန့ၣ်ဘျီဒီးနီၢ်သ့ၣ်ဃံၣ်န့ၣ် အဝဲစံးဝဲဒၣ်အဝၤန့ၣ်, ဒီးယဝၤ, ဒီးနတဟဲက့ၤကိးနဖိခွါဖါဒ့သုးတဘ့ၣ်န့ၣ်လီၤ. နဟဲက့ၤကိးဒီးမတၤတဂၤ ဒ်မတၤတဂၤဖိပိာ်ခွါဖိတဂၤလဲၣ်. ဒီးဖါဒ့သုးအီၤဒီး အဝဲတဲဘၣ်န့ၢ်အမိၢ်န့ၣ်, မိၢ်, ယၤအံၤနဖိခွါလဲၣ်. တဘျီညါယကဲထီၣ်က့ၤပှၤကညီလံ, ယတမ့ၢ်ဒ့သုးလၢၤဘၣ်. ဒီးဖဲန့ၣ်ဘျီဒီးနီၢ်သ့ၣ်ဃံၣ်အီၤဒီး အဝဲဖုးဘၣ်သးနၤ တုၤလၢထံၣ်လီၤဝဲဒၣ်အဖိခွါတဂၤဒီး ဟဲက့ၤကဲထီၣ်က့ၤလၢပှၤခူပှၤကညီလီၤန့ၣ်နီၤ အဝဲသူၣ်ခုသးခုလီၤဒီး အဝဲတဲန့ၢ်အဖိခွါန့ၣ်, အံၤအံၤ ခွံတလၢ်ကစၢ်ဘီကျီဖိခွါ, နဟဲက့ၤကဲထီၣ်က့ၤလၢပှၤကညီသပှၢ်ကတၢၢ်လၢဖိခွါ. ဒီးဖါဒ့သုးတဘ့ၣ်န့ၣ်ဟီဒီးတဲန့ၢ်အမိၢ်န့ၣ် သပှၢ်တၢၢ်လီၤမိၢ်, ယၤဒုးခဲန့ၣ်ယတၢ်အိၣ်မူအံၤပူၤဖျဲးထီၣ်က့ၤလၢဒ့သုးတၢ်အိၣ်မူလံ, ယကဲထီၣ်က့ၤလၢပှၤခူပှၤကညီလံ. ဖဲန့ၣ်ဘျီဒီးနီၢ်သ့ၣ်ဃံၣ်န့ၣ် အဝဲသူၣ်ခုသးခုဖီၣ်ဃုလီၤဝဲဒၣ်ဒီးအဖိခွါန့ၣ်, ဒီးဖီၣ်ဃုလီၤဒီးဝဲဒၣ်အဖိခွါသူၣ်ခုသးခုလီၤန့ၣ်နီၤ, ဖါဒ့သုးန့ၣ်တဲဘၣ်န့ၢ်ဝဲဒၣ်အမိၢ်န့ၣ်, မိၢ်, ယၤဒုးခဲန့ၣ် ယဒိးန့ၢ်ဘၣ်တၢ်ခွဲးတၢ်ယာ်လၢ ယကဒုးတ့ဒုးဖျီဘၣ်ယသးဒီးကစီၤပၤဖိမုၣ်လံ. အဃိဒီးခဲန့ၣ်ဒုးနကဘၣ်လဲၤလၢယတၢ်တ့တၢ်ဖျီလၢ ယကဒုးတ့ဒုးဖျီသးဒီးကစီၤပၤအဖိမုၣ်လီၤ. ဒီးနီၢ်သ့ၣ်ဃံၣ်အီၤဒီး ဝဲနၢ်ဟူလီၤဝဲဒၣ်လၢအဖိခွါန့ၣ် လၢမ့ၢ်ဝဲဒၣ်ဖါဒ့သုးကဒုးတ့ဒုးဖျီဘၣ်သးဒီးစီၤပၤအဖိမုၣ်လီၤဒီး နီၢ်သ့ၣ်ဃံၣ်န့ၣ်သူၣ်ခုသးခုလဲၤကူနီၤ. အဝဲတဲဘၣ်န့ၢ်ဖိခွါန့ၣ်, ဖိခွါဧၢ, မိၢ်တဆိကမိၣ်နီတဘျီဘၣ်လၢနကဟဲကဲထီၣ်က့ၤပှၤခူပှၤကညီ, အခဲမိၢ်ထံၣ်ဘၣ်လၢနကဲထီၣ်က့ၤပှၤခူပှၤကညီလၢဒိၣ်တၢ်ဂ့ၤဒိၣ်တၢ်ဝါ ကဲထီၣ်က့ၤဖိခွါဖိလၢအဂ့ၤ, တကးဒံးဘၣ်မဲာ်ညါန့ၣ် နကဒုးတ့ဒုးဖျီဘၣ်နသးဒီးစီၤလိၣ်စီၤပၤအဖိမုၣ်ဒုးမိၢ်မိၢ်သးခုဒိၣ်မးလီၤနီၤ. ဒီးဖဲန့ၣ်ဘျီဒီးမ့ၢ်ဘၣ်တဲန့ၣ် ဖါဒ့သုးန့ၣ်နီၤ အဝဲကိးလီၤဝဲဒၣ်အမိၢ်ဒီးအပၢ်လီၤဒီးလဲၤကိးဝဲဒၣ်အမိၢ်ပၢ်လၢကစီၤပၤအနူၢ်ကၠီ တုၤလၢဖါဒ့သုးန့ၣ် အဝဲလဲၤတုၤဝဲဒၣ်လၢကစီၤပၤအနူၢ်ကၠီလီၤန့ၣ်နီၤ. ဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ် ဖါဒ့သုးအမိၢ်ပၢ်ဒီးစီၤပၤဒီးနီၢ်ပၤမုၣ်န့ၣ် ဆ့ၣ်နီၤတဲသကိးတၢ်နၤဧၢ, အသုသ့ၣ်ဒီဒိၣ်မုၢ်ပှၢ်ဒိၣ်ဖုပှၢ်န့ၣ် ကဒုးတ့ဒုးဖျီဘၣ်က့ၤဝဲဒၣ် အဖိမုၣ်ဖိခွါလၢဂ့ၤဂ့ၤဝါဝါနီၤ. ကစီၤပၤနာ်က့ၤသ့ၣ်ဒီး အဝဲသးခုက့ၤဝဲဒၣ်လၢ ကဒုးတ့ဒုးဖျီဘၣ်ဝဲဒၣ်အဖိမုၣ်ဒီးပှၤခူပှၤကညီနၤဧၢ, တဘျီညါဒ့သုးတဘ့ၣ်ကဲထီၣ်က့ၤလၢပှၤကညီလံနီၤ. ဒီးတုၤလၢမုၢ်နံၤမုၢ်သီဘၣ်ဘျီန့ၣ်နီၤ ဖဲန့ၣ်ဘျီဒုန့ၣ်ဒီးကစီၤပၤန့ၣ် ဒုးတ့ဒုးဖျီက့ၤဝဲဒၣ်အဖိမုၣ်ဒီးဖါဒ့သုးနၤနီၤ. ပှၤတၢ်တဘျီညါဒုး ဖါဒ့သုးတဘ့ၣ်ဒုး တမ့ၢ်လၢဒ့သုးလၢၤဘၣ်, ကဲထီၣ်က့ၤပှၤကညီလၢပှၤပိာ်ခွါဖိတဂၤလၢဒိၣ်တၢ်ဂ့ၤဒိၣ်တၢ်ဝါန့ၣ်လီၤနီၤ. တုၤလၢမုၢ်နံၤမုၢ်သီဘၣ်လီၤဒီး ပမ့ၢ်ဘၣ်တဲန့ၣ် ကစီၤပၤန့ၣ် ဒုးတ့ဒုးဖျီဝဲဒၣ်အဖိမုၣ်ဒီးဖါဒ့သုး, ဒီးဖဲန့ၣ်ဒီးထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ဟဲဝဲဒၣ်ဒီဒူၣ်ဒီထၢဂီၢ်မုၢ်ဂီၢ်ပၤန့ၣ်လီၤ. ဒီးတုၤလၢကစီၤပၤန့ၣ် ဒုးတ့ဒုးဖျီဝဲဒၣ်အဖိမုၣ်ဒီးဖါဒ့ၣ်သုးဝံၤဘျီန့ၣ်နီၤ, စးထီၣ်မုၢ်တနံၤဖဲန့ၣ်ဒီးဆူညါဘျီဒီး ကစီၤပၤဖိမုၣ်ဒီးဖါဒ့ၣ်သုးန့ၣ် ကဲထီၣ်က့ၤဝဲဒၣ်နီၢ်ဒီမိၢ်ဝၤ အဲၣ်လီၤကွံလီၤသး အိၣ်ဘၣ်က့ၤဝဲဒၣ်မုာ်မုာ်ခုၣ်ခုၣ်လၢကစီၤပၤအနူၢ်အစီပူၤ. ဒီးဖါဒ့ၣ်သုးအမိၢ်ပၢ်နာ်က့ၤသ့ၣ်န့ၣ်နီၤ အိၣ်ဘၣ်က့ၤဝဲဒၣ်မုာ်မုာ်ခုၣ်ခုၣ်ဘီၣ်ဘီၣ်ညီညီလၢကစီၤပၤအနူၢ်စီပူၤ အိၣ်ဘၣ်ဂ့ၤအိၣ်ဘၣ်ဝါက့ၤဝဲဒၣ်န့ၣ်လီၤ. ဒီပုၢ်ဒီဝဲၢ်သ့ၣ်ဧၢနီၤ, အဝဲဒၣ် တၢ်တဲပူတၢ်လၢပျၢၤတယုၢ်ဒီးကတၢၢ်က့ၤဝဲဒၣ်ဖဲန့ၣ်လီၤနီၤ. ဒီးလၢယတၢ်ပိၢ်တၢ်တဲဒုဒီး လဲၤသးတဘျုးတဆီလီၤတိၢ်လီၤတဲာ်ကမူၤကမၣ်ကအိၣ်န့ၣ်လီၤ. ခီဖျိလၢယတၢ်ပိၢ်တၢ်တဲလဲၤသးကမူၤကမၣ်လီၤတိၢ်လီၤတဲာ်မ့ၢ်အိၣ်န့ၣ် ယဃ့ဝံသးစူၤဘၣ် ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ကိးဒံနီၢ်ဂၤဒဲးလၢကကွၢ်ကပၤဘၣ်ယတၢ်ဂ့ၢ်စံးဘၣ်ဆၣ်န့ၣ်တက့ၢ်နီၤ. အါန့ၢ်န့ၣ်န့ၣ်နီၤ ယသးအိၣ်ကတိၤစံးဘျုးဘၣ်ဒီပုၢ်ဒီဝဲၢ်ကိးဒံနီၢ်ဂၤဒဲးလၢဟဲနုာ်လီၤဒိကနၣ်ယတၢ်တဲပူ တၢ်လၢပျၢၤလၢဆၢကတီၢ်နၣ်ရံၣ်ခဲအံၤ, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.